နၤလၢအဂ့ၤ ဒီပုၢ်ဒီဝဲၢ်နီၢ်ကၠီဒ့မုၣ်ဒ့ခွါမုၢ်ဂၢ်ဖါတံၢ်ကိးဒ်နီၢ်ဂၤဒဲးနီၤ. ပတိၢ်ကီၢ်လိာ်သးဒီးစီၤဟ့ၣ် Karen Story ဒီးလံနီၤ. အဲၣ်ဒိးတဲစၢၤဘၣ်ဃးဒီပုၢ်ဒီဝဲၢ်တၢ်တဲလၢအသီတယုၢ်နီၤ. ဘၣ်ဃးတၢ်တဲတယုၢ်န့ၣ် လၢဖါတံၢ်တဂၤန့ၣ် အဝဲတဲယၤ ဘၣ်ဃးလၢပှၤတဂၤအံၤအဂ့ၢ်အကျိၤန့ၣ် မ့ၢ်တၢ်နီၢ်ကီၢ်လီၤ တဲဝဲ. ဖဲဝဲဒၣ်ဖုၣ်ခီၣ် မ့ၢ်ဘၣ်တဲဖုၣ်ခီၣ်အကိးလီၤဝါဟဲနုာ်လၢကီၢ်ပယီၤအစိၤဆၢကတီၢ်န့ၣ်န့ၣ်နီၤ. ဒီးအဃိန့ၣ်ဒုးဘၣ်ဃးလၢပှၤတဂၤအံၤန့ၣ်နီၤ အမံၤဝဲဒၣ်လၢကၠီၤကစၢၢ်ထူနီၤ. အဃိန့ၣ်န့ၣ် ဘၣ်ဃးလၢကၠီၤကစၢၢ်ထူတဂၤအံၤ အဂ့ၢ်အကျိၤကမၤသးဒ်လဲၣ် ဒီပုၢ်ဒီဝဲၢ်သ့ၣ်နီၤ. ပတတဲထီၣ်လၢၤဘၣ်. ပကလဲၤကနၣ်ဝဲဒၣ်ဘၣ်ဃးလၢကၠီၤကစၢၢ်ထူအဂ့ၢ်အကျိၤန့ၣ်လီၤ. တၢ်တဲဝဲဒၣ်လၢညါကၢတဘျီန့ၣ် လၢပှၤကညီကီၢ်ပူၤ ကီၢ်ပယီၤပူၤန့ၣ်နီၤ, ဖဲန့ၣ်န့ၣ် တဲဝဲဒၣ် သဝီတဖျၢၣ်, သဝီတဖျၢၣ်န့ၣ်န့ၣ်နီၤ, ပှၤတဲဝဲဒၣ်ပှၤဒူဖိသဝီဖိန့ၣ် တအိၣ်အါအါဂီၢ်ဂီၢ်ဘၣ်, တဲဝဲဟံၣ်ခိၣ်န့ၣ်ကိးဝဲဖဲ 15 ဖျၢၣ်, အဖျၢၣ် 20 ဆူၣ်ကတၢၢ်လီၤ တဲဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ်. ဒီးဖဲသဝီတဖျၢၣ်န့ၣ်အပူၤန့ၣ်နီၤ, ပှၤဒိၣ်ထီၣ်သီမ့ၢ်ဘၣ်တဲဝဲဒၣ်ဖဲပှၤကအိၣ် 18 နံၣ် 19 နံၣ်အရဲၣ်န့ၣ် ကအိၣ်ဝဲတဂၤ, ဒီးဘၣ်တၢ်ယုၢ်န့ၢ်ဝဲဒၣ်မံၤလၢကၠီၤကစၢၢ်ထူနီၤ. တၢ်လၢကၠီၤကစၢၢ်ထူတဂၤန့ၣ်နီၤ, အဝဲဒၣ်န့ၣ်မ့ၢ်ဘၣ်တဲန့ၣ် ဒိၣ်တၢ်န့ၣ်နီၤ ဖးဒိၣ်ဖးထီ, အိၣ်ဒီးဒုၣ်အိၣ်ဒီးဒ့, ဒီးဒိၣ်ပိာ်ခွါန့ၣ်နီၤ နမ့ၢ်ဘၣ်ကွၢ်န့ၣ်ဒုး ဒိၣ်ပိာ်ခွါဖးဒိၣ်ဖးထီဘၣ်ဒုၣ်ဘၣ်ဒ့တဂၤနီၤ. အဃိန့ၣ်န့ၣ် တၢ်လၢကၠီၤကစၢၢ်ထူတဂၤန့ၣ်န့ၣ် အဝဲန့ၣ်အိၣ်စ့ၢ်ကီးဒီးအမိၢ်တဂၤတဲဝဲ. အမိၢ်တဂၤန့ၣ်နီၤ, ဒ်သိးဝဲဒၣ်အမိၢ်န့ၣ်ဟးတသ့အါဘၣ်နီၤ, ကဲဒ်သိး ပှၤလီၤဘျ့ယၤန့ၣ်နီၤ, ဒ်သိးကလံၤဖၠးပှၤလီၤဘျ့ယၤပိၢ်စၢ်န့ၣ် ဟးဝဲတသ့ဘၣ်နီၤ, တၢ်လၢကၠီၤကစၢၢ်ထူအမိၢ်တဂၤန့ၣ်. ဒီးဘၣ်တနံၤန့ၣ်နီၤ တၢ်ဆၢကတီၢ်ဖဲန့ၣ် စိာ်တၢ်ဘၣ်ဝဲဒၣ်လၢဖုၣ်ခီၣ်ဟးကိးလီၤဝါ, ဟဲလီၤလၢကီၢ်ပယီၤကစိၤဘျီန့ၣ် မၤနၢၤမၤဃၣ်ပယီၤသ့ၣ်တဖၣ်န့ၣ် အိၣ်ဒီးကိးလီၤဝါမ့ၢ် အိၣ်ဃူဒီးပယီၤဧါ အိၣ်ဃူဒီးဖုၣ်ခီၣ်ဧါနီၤ, အဝဲသ့ၣ်တဖၣ်န့ၣ် မ့ၢ်တဲဖဲန့ၣ်ဆၢကတီၢ်န့ၣ် တၢ်ကိၢ်တၢ်ဂီၤတၢ်ကီတၢ်ခဲနီၤ, ဖုၣ်ခီၣ်သ့ၣ်တဖၣ်န့ၣ်န့ၣ် တလိၣ်နစးဘၣ်တဲဝဲ အဝဲသ့ၣ်တဖၣ်န့ၣ် မ့ၢ်ထံၣ်ပှၤကူပှၤကညီန့ၣ်နီၤ, ပှၤဖိသၣ်မၤသံ, ပှၤမုၣ်ပှၢ်မၤသံ, ပှၤမိၢ်ဒၢမၤသံ, ပှၤမုၣ်ကနီၤမၤတရီတပါဝဲမၤသံဝဲ, တဒုၣ်တခဲဝဲနီတဂၤဘၣ်နီၤ, မၤသံဝဲဆူမဲာ်ကဲၤမဲာ်န့ၣ်လီၤနီၤ. မ့ၢ်ဘၣ်တဲဝဲဒၣ်ဖဲကၠီၤကစၢၢ်ထူအသဝီဖိတဖျၢၣ်န့ၣ်အပူၤန့ၣ်နီၤ, ပှၤအါဒံအါဂၤန့ၣ် နၢ်ဟူဘၣ်ဃးလၢ ဖုၣ်ခီၣ်မ့ၢ်ဂ့ၤ ပယီၤသ့ၣ်တဖၣ်မ့ၢ်န့ၢ်မ့ၢ်ဂ့ၤန့ၣ်နီၤ, အဝဲသ့ၣ်တဖၣ်န့ၣ် ဟဲသုးဘူးထီၣ်အသးလၢ တဲဝဲဒၣ် သဝီဖဲန့ၣ်လံနီၤ, လၢကၠီၤကစၢၢ်ထူသဝီဖဲန့ၣ်လံ. ဒီးတၢ်တနံၤညါန့ၣ်နီၤ ကၠီၤကစၢၢ်ထူန့ၣ် အဝဲဒၣ်န့ၣ် ဘၣ်ဒီးဝဲဒၣ်လၢအလဲၤဖဲးဃုာ်ဖဲးသံၣ်နၤဧၢ တဲဝဲ. လဲၤဖဲးဃုာ်လီၤန့ၣ်နီၤ အိၣ်လၢဃုာ်ပူၤဆၢကတီၢ်န့ၣ်နီၤ အဝဲအမိၢ်န့ၣ်အိၣ်တ့ၢ်လၢသဝီပူၤန့ၣ်, အဝဲအမိၢ်န့ၣ်အိၣ်တ့ၢ်လၢသဝီလီၤဒီး မ့ၢ်ဘၣ်တဲတၢ်ဟူထီၣ်သါလီၤလၢပှၤတဲလၢ တၢ်ဆၢကတီၢ်ဒုးတဂ့ၤဘၣ် ခဲခဲဒုးန့ၣ်, ပှၤအိၣ်လၢဒူပူၤသဝီပူၤသ့ၣ်တဖၣ်န့ၣ် စံၣ်ကွံာ်နီၤ, သုးလီၢ်သုးကျဲဆိပာ်စၢၤ, ဒ်သိးလၢ ဖုၣ်ခီၣ်မ့ၢ်ဂ့ၤ ပယီၤသ့ၣ်တဖၣ်န့ၣ် သုတချုးန့ၢ်သုတဂ့ၤအဂီၢ်န့ၣ် သုးလီၢ်သုးကျဲဆိနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ် ကၠီၤကစၢၢ်ထူအဝဲန့ၣ် လဲၤဖဲးဃုာ်ဝဲဒၣ်, လဲၤဖဲးဃုာ်ဆၢကတီၢ်ဘျီန့ၣ် အမိၢ်န့ၣ်အိၣ်တ့ၢ်လၢလီၢ်ခံနီၤ. အမိၢ်လၢတ့ၢ်လၢလီၢ်ခံဘျီဒီး မ့ၢ်ဘၣ်တဲလၢပှၤဒူဖိသဝီဖိလၢအဂုၤအဂၤသ့ၣ်တဖၣ်န့ၣ် ဒုးစံၣ်ပူၤလၢကၠီနီၤ. အိၣ်တ့ၢ်ဝဲဒၣ်ကၠီၤကစၢၢ်ထူအမိၢ်တဂၤန့ၣ်ဧါ, အဝဲဟးတသ့ဒီး, ဘျီန့ၣ်နီၤ, ကၠီၤကစၢၢ်ထူအမိၢ်န့ၣ်အိၣ်လၢဟံၣ်န့ၣ်နီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, တုၤမ့ၢ်လၢကၠီၤကစၢၢ်ထူအမိၢ်န့ၣ် အိၣ်တ့ၢ်လၢဟံၣ်ဖဲန့ၣ်ဆၢကတီၢ်န့ၣ်နီၤ, မ့ၢ်ဘၣ်တဲဖုၣ်ခီၣ်မ့ၢ်ဂ့ၤ ပယီၤမ့ၢ်ဂ့ၤန့ၣ် ဟဲနုာ်လီၤဝဲဒၣ်လၢသဝီတဖျၢၣ်န့ၣ်အပူၤလီၤနီၤ. တုၤမ့ၢ်လၢဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ် ဟဲနုာ်လၢသဝီဘျီန့ၣ် နကနၣ်ဘၣ်မး တဲဝဲဖဲန့ၣ်န့ၣ်, ပှၤခးအီၣ်ထိး ပှၤခးအီၣ်ဆီ, ဝၢ်လီၤဒွဲၣ်အူထီၣ်ပှၤဟံၣ်ဒွဲၣ်အူထီၣ်ပှၤဃီနီၤ. တုၤမ့ၢ်လၢပှၤပယီၤသ့ၣ်တဖၣ် ဖုၣ်ခီၣ်သ့ၣ်တဖၣ်ဒွဲၣ်အူထီၣ်ပှၤဟံၣ်ပှၤဃီဖဲန့ၣ်ဝံၤဘျီန့ၣ်နီၤ, အဝဲန့ၣ်ကၠီၤကစၢၢ်ထူန့ၣ် တၢ်တနံၤညါန့ၣ် အဝဲလဲၤဖဲးဃုာ်နာ်က့န့ၣ်နီၤ ဟဲက့ၤဆိက့ၤတဲဝဲ. ဟဲက့ၤဆိက့ၤဘျီဒီး ဟဲက့ၤတုၤလၢအဒၢး အမ့ၢ်ဘၣ်တဲအသဝီကပၤန့ၣ်, ဟဲက့ၤတုၤလၢအသဝီကပၤဘျီဒီး ကနၣ်ဝဲဒၣ်သဝီတဖျၢၣ်ပူၤဒီး ပှၤကလုၢ်သီၣ်သ့ၣ်တဖၣ်န့ၣ်ဒုး တမ့ၢ်လၢပှၤကူပှၤကညီလၢၤဘၣ်. ဒီးပှၤကလုၢ်သီၣ်လၢပယီၤကျီမ့ၢ်ဂ့ၤ လၢဖုၣ်ခီၣ်ကျီမ့ၢ်ဂ့ၤနီၤ. ဖဲန့ၣ်ဆၢကတီၢ်န့ၣ် ကၠီၤကစၢၢ်ထူကနၣ်ဃဲ ဃဲတၢ်တခါဒုးတမ့ၢ်လၢၤဘၣ်ဘျီန့ၣ် အဝဲကွၢ်စူၣ်လၢသဝီကပၤန့ၣ်, အိၣ်ဒီးတီၤပျၢ်ဖးဒိၣ်ဖဲန့ၣ်တထူၣ် အဝဲဆၢထၢၣ်လၢတီၤပျၢ်တထူၣ်န့ၣ် ကပၤန့ၣ် ကွၢ်စူၣ်တၢ်ဃဲဃဲနီၤ. ဖဲအဝဲကွၢ်စူၣ်တၢ်ဆၢကတီၢ်န့ၣ် ထံၣ်ဝဲဒၣ်လၢအမိၢ်န့ၣ်နီၤ. အထံၣ်ဝဲဒၣ်လၢအမိၢ်န့ၣ် ပှၤလဲၤယူၢ်ထၢလီၤအမိၢ်န့ၣ် ပှၤစၢးလီၤအမိၢ်ဘျီန့ၣ်နီၤ, ပှၤဒွဲၣ်အူသံထီၣ်အမိၢ်ဝဲဒၣ်ဖဲသဝီပူၤဖဲ အသဝီပူၤဖဲန့ၣ်လီၤ. ကၠီကစၢၢ်ထူဒုးက့ၤလီၤတဘူၣ်လၢၤဘၣ် ဘၣ်မနုၤဃိလဲၣ်နီၤ ပှၤအိၣ်ဒီဒူၣ်ဒီထၢနီၤ. မ့ၢ်က့ၤလီၤဒုးန့ၣ် ပှၤကမၤသံအီၤဒုးန့ၣ် လီၤတံၢ်လီၤနီၤ. အဃိန့ၣ်န့ၣ် မ့ၢ်ဘၣ်တဲလၢကၠီကစၢၢ်ထူအမိၢ်န့ၣ်နီၤ, ဘၣ်တၢ်ဒွဲၣ်အူသံဝဲအီၤဖဲန့ၣ်လီၤ. အဝဲဒုးဒွးလိာ်သး မၤတဘၣ်လၢၤဘၣ်နီၤ. တဘျီဒုးဘၣ်ကၢထီၣ်ခံဒုးကဘၣ်စံၣ်လီၤ, တစံၣ်ယဘၣ်ဒုးတညီဘၣ်နီၤ. ဖဲန့ၣ်ကၠီကစၢၢ်ထူန့ၣ်နီၤ, ကၢထီၣ်ခံဒီးတၢ်အထၢၣ်ပူၤဒီးတၢ်ဂုၤတၢ်ဂၤတအိၣ်, အမၤတဲာ်အိၣ်ဝဲဒၣ်တဘျုးထၢၣ်တဖျၢၣ် မီၤကျိတဖျၢၣ်, ဒီးဃဲတြၤပူၤဒီးအိၣ်ဃဲတဘ့ၣ်န့ၣ် ဖျိးလီၤတဘျီန့ၣ်န့ၣ်, ဒွးမ့ၢ်ကလဲၤဖျိက့ၤဖျဲၣ်တကပၤဖျဲၣ်တကပၤဒုး ကဘၣ်ကၢထီၣ်ခံကဘၣ်လဲၤလီၤနီၤ. ကၠီကစၢၢ်ထူန့ၣ်လဲၤတဘျီန့ၣ်, ထီၣ်ကစၢၢ်လီၤကလိလဲၤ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 တုၤလၢပှၤသဝီဂၤတဖျၢၣ်နီၤ. လဲၤတုၤလၢပှၤသဝီဂၤတဖျၢၣ်ဘျီန့ၣ် တဲဘၣ်ပှၤဒူဖိသဝီဖိသ့ၣ်တဖၣ်န့ၣ်လၢ အိၣ်လၢသဝီပူၤဖဲလၢာ်တဂ့ၤနီၤ. ပယီၤသ့ၣ်တဖၣ်န့ၣ်ဒီးဖုၣ်ခီၣ်န့ၣ်နီၤ ဟဲတုၤလၢယသဝီန့ၣ် ဒွဲၣ်အူဒွဲၣ်သါထီၣ်ယသဝီလံ, တကးဒံးဘၣ်နီၤ ဒွဲၣ်အူသံယမိၢ်နီၤ. အဃိန့ၣ် ဒူဖိသဝီဖိဖဲသ့ၣ်တဖၣ်နာ်က့နီၤ, ပှၤလၢသူၣ်က့သးပှၢ်မ့ၢ်ဂ့ၤ, ဖိလံၤဖိမါပုၢ်ဝဲၢ်သ့ၣ်တဖၣ်ကိးဒံနီၢ်ဒဲးစံၣ်ဟီနီၤ, သုမ့ၢ်တစံၣ်ဘၣ်ဒုးတညီဘၣ်. ဖဲမ့ၢ်န့ၣ် ကၠီကစၢၢ်ထူန့ၣ် စံၣ်ပိာ်ပှၤဒူဖိသဝီဖိသ့ၣ်တဖၣ်န့ၣ်အခံလီၤ. တမ့ၢ်လၢလဲၤတဲဘၣ်ပှၤဒူဖိသဝီဖိဖဲန့ၣ်သ့ၣ်တဖၣ်ဘျီန့ၣ် ပှၤစံၣ် တဲဝဲဒၣ် ပှၤထီၣ်လၢထံခံတနီၤ, ပှၤလီၤလၢထံထၣ်တနီၤ, ပှၤလဲၤအိၣ်လၢကစၢၢ်ကလိကဆိးလၢ လၢကဆိးလ့ကဆိး လၢကျါလ့ကျါ တၢ်ကပီၤတၢ်ကပၤ တၢ်လူၢ်တၢ်တြီၤကဆံၣ်ကဆိးန့ၣ် ပှၤလဲၤအိၣ်ဝဲဒၣ်လၢပှၢ်ပူၤန့ၣ်လီၤ. မ့ၢ်ဘၣ်တဲလၢကၠီကစၢၢ်ထူန့ၣ် တမ့ၢ်လၢလဲၤအိၣ်လၢပှၢ်ပူၤဖဲန့ၣ်ဆၢကတီၢ်ဘျီန့ၣ် ပှၢ်ဝဲဒၣ်န့ၣ် သ့ၣ်နီၣ်ဘၣ်အမိၢ်လီၤ. ဒီးတုၤမ့ၢ်လၢအဝဲသ့ၣ်နီၣ်ဘၣ်မိၢ်နာ်က့နီၤ မၤတဘၣ်လၢၤဘၣ်. ဒီးတၢ်လၢကၠီကစၢၢ်ထူန့ၣ် တုၤမ့ၢ်လၢပှၤဒွဲၣ်အူသံအမိၢ်ဘျီန့ၣ် အဝဲန့ၣ်သးဟ့ဝဲဒၣ်ပယီၤဒီး သးဟ့ဝဲဒၣ်ဖုၣ်ခီၣ်သ့ၣ်တဖၣ်န့ၣ်လီၤ တဲဝဲ. ဖဲန့ၣ်ဘျီန့ၣ် ကၠီကစၢၢ်ထူန့ၣ် အဝဲဒၣ်န့ၣ်နီၤ မ့ၢ်ဘၣ်တဲန့ၣ် အဝဲဝါသနာဘၣ်ဃးလၢတၢ်ဟးဃုခးအီၣ်တၢ်သ့ၣ်တဖၣ်စ့ၢ်ကီးလီၤနီၤ. ဟးဃုခးအီၣ်ဆၣ်ဖိကီၢ်ဖိမ့ၢ်ဂ့ၤနီၤ အဝဲန့ၣ်အဝါသနာအိၣ်နီၤ. ဒီးကၠီကစၢၢ်ထူန့ၣ် မ့ၢ်ဘၣ်တဲအဝဲလဲၤစံၣ်လၢပှၤဒူဖိသဝီဖိ ပှၤသဝီတဖျၢၣ်န့ၣ်အကျါန့ၣ်နီၤ အိၣ်စ့ၢ်ကီးဝဲဒၣ်ဒီးဖါတံၢ်ဖဲန့ၣ်တဂၤနီၤ. ဖါတံၢ်တဂၤန့ၣ် ဘၣ်တၢ်ကိးဝဲဒၣ်မံၤလၢဖါတံၢ်ဖးသဲးဝါနီၤ. ဒီးတၢ်လၢဖါတံၢ်ဖးသဲးဝါတဂၤန့ၣ်နီၤ မ့ၢ်ဘၣ်တဲန့ၣ် အဝဲဒၣ်န့ၣ် ဖဲသဝီတဖျၢၣ်န့ၣ်အပူၤန့ၣ် ပှၤပာ်ဂံၢ်ပာ်ဘါအီၤအါဒိၣ်မးနီၤ. တၢ်လၢဖါတံၢ်ဖးသဲးဝါန့ၣ် မ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤန့ၣ်နီၤ ပှၤစုဒ့ဆါခီၣ်ဒ့ဆါ ပှၤစုဒ့တလ့ၢ်ခီၣ်ဒ့တလ့ၢ် ပှၤစုဘၣ်ကူးခီၣ်ဘၣ်ကူး ပှၤစုဒ့ကၢ်ခီၣ်ဒ့ကၢ်န့ၣ်နီၤ မ့ၢ်ဘၣ်တဲန့ၣ် ပှၤလဲၤဝဲဒၣ်ဆူဖါတံၢ်ဖးသဲးဝါအအိၣ်န့ၣ် ဒီးတုၤမ့ၢ်လၢပှၤမ့ၢ်လဲၤလၢဖါတံၢ်ဖးသဲးဝါအအိၣ်ဘျီန့ၣ်နီၤ ဖါတံၢ်ဖးသဲးဝါန့ၣ် မၤဘျိးမၤဘျါန့ၢ်ဝဲဒီး ပှၤဒူဖိသဝီဖိသ့ၣ်တဖၣ်န့ၣ်လီၤ. တဲဝဲပှၤစုဒ့ကၢ်န့ၣ်နီၤ တၢ်လၢပှၤစုဒ့ကၢ်ဆဲးဖီလၢ အဃံဖျိးလၢတၢ်ချၢဆဲးဒၣ်ညၣ်ဖျိးနာ်က့န့ၣ်နီၤ ပှၤမ့ၢ်လဲၤလၢဖါတံၢ် မ့ၢ်ဘၣ်တဲဖါတံၢ်ဖးသဲးဝါန့ၣ် ဖါတံၢ်ဖးသဲးဝါဖှူလီၤဒီးနံၣ်သိထံဧါ မ့ၢ်အသိထံအသိအူသိဖီဒဲးန့ၣ် အူလီၤထံၣ်ကထံၣ်ယိထံၣ်န့ၣ် ပြးန့ၣ် ဃံကွဲသ့ၣ်တဖၣ်န့ၣ် က့ၤလၢအလီၢ်ပြးလီၤနီၤ. ဒီးမ့ၢ်တဲလၢဖါတံၢ်ဖးသဲးဝါန့ၣ်နီၤ တိၢ်ကီၢ်လီၤဝဲဒၣ်သးဒီး အဝဲကၠီကစၢၢ်ထူန့ၣ်လီၤ. တၢ်လၢကစၢၢ်ထူတဂၤန့ၣ်နီၤ အဝဲဒၣ်န့ၣ်န့ၣ် ဖါတံၢ်ဖးသဲးဝါန့ၣ် စဲးအီၤဒိၣ်မးတဲဝဲ စဲးအီၤဒ်လဲၣ်န့ၣ်နီၤ. ကစၢၢ်ထူတဂၤန့ၣ် ဒိၣ်ပိာ်ခွါန့ၣ် ဖးဒိၣ်ဖးထီနီၤ ဘၣ်တံၤဘၣ်ခွါအိၣ်ဒီးဒုၣ်ဒီးဒ့အဃိန့ၣ်န့ၣ် ဖါတံၢ်ဖးသဲးဝါန့ၣ် ထံၣ်ထီၣ်ကၠီကစၢၢ်ထူတဂၤန့ၣ်နီၤ ဘၣ်သူၣ်ဘၣ်သးဝဲဒီးတဲဝဲဒၣ်လၢ ဖိဒိၣ်ခွါဧၢ, နဲဒၣ်န့ၣ်ဒုး နမ့ၢ်ပိာ်ဖါတံၢ်ခံဒုးကမုာ်နၤနီၤ. အဃိန့ၣ်န့ၣ် နမ့ၢ်ပိာ်ဖါတံၢ်ခံန့ၣ်နီၤ အဝဲန့ၣ် ဖါတံၢ်နာ်က့ကသိၣ်လိနၤဘၣ်ဃးလၢတၢ်သ့တၢ်ဘၣ်တစဲးတမှဲးက့နီၤ. မ့ၢ်ဘၣ်တဲန့ၣ်နီၤ တၢ်လၢဖါတံၢ်ဖးသဲးဝါန့ၣ် အဝဲန့ၣ် တစဲးတမှဲးဘၣ်ဃးလၢခရးတ့သ့ၣ်မ့ၢ်ဂ့ၤနီၤ တၢ်ထိသ့ၣ်န့ၣ် မ့ၢ်ဘၣ်တဲလိာ်ခိၣ်တြီၢ်ကစၢ်တဂၤဂီၢ်န့ၣ်န့ၣ်လီၤတဲဝဲ. အဃိန့ၣ်နီၤ မ့ၢ်ဘၣ်တဲလၢကၠီကစၢၢ်ထူန့ၣ် တုၤမ့ၢ်လၢဖါတံၢ်ဖးသဲးဝါန့ၣ် ကိးအီၤဘျီန့ၣ်နီၤ မ့ၢ်ဘၣ်တဲန့ၣ် ဖါတံၢ်ဖးသဲးဝါန့ၣ် ကိးဝဲဒၣ်ကၠီကစၢၢ်ထူလီၤဒီး ကစၢၢ်ထူန့ၣ်လဲၤဝဲဒၣ်လၢဖါတံၢ်ဖးသဲးဝါအအိၣ်န့ၣ် ဒီးအဝဲဒၣ်မ့ၢ်ဘၣ်တဲန့ၣ် လၢပှၤစံၣ်ပယီၤမ့ၢ်ဂ့ၤ ပှၤစံၣ်ဝဲဒၣ်ဖုၣ်ခီၣ်မ့ၢ်ဂ့ၤ ဖဲန့ၣ်ဆၢကတီၢ်န့ၣ်နီၤ ပ ပှၤဒူဖိသဝီဖိသ့ၣ်တဖၣ်နာ်က့ ကဃုအီၣ်ဃုအီအဂီၢ်န့ၣ်ကီမး, ဒီးဘုသးမ့ၢ်ဆွံနာ်က့န့ၣ် ပှၤအီၣ်ပှၤအီန့ၣ်နီၤ, တယၢတယီၣ်တယၢတလီၢ်ဘၣ် တဲဝဲဒၣ်ဖဲန့ၣ်ဆၢကတီၢ်န့ၣ်နီၤ. အိၣ်ဝဲဒၣ်လၢတၢ်ကိၢ်တၢ်ဂီၤတၢ်ကီတၢ်ခဲ ပှၤအီၣ်မ့ၤအီထံန့ၣ် ပှၤဘၣ်ဖီမ့ၤဖီထံမ့ၢ်ဂ့ၤ, ပှၤမ့ၢ်ဖီမ့ၤန့ၣ် ပှၤဘၣ်ဖီဒ်သိးချီမ့ၤချီလီၤနီၤ. အီၣ်ဒီးသ့ၣ်ဒီးဝၣ်လၢတၢ်သူတၢ်သၣ်ဒီးအီၣ်ဒီးထံယါန့ၣ်ဒီး မူတနံၤဂီၢ်တသီဂီၢ်န့ၣ်, ဒီးမ့ၢ်ဘၣ်တဲဖဲန့ၣ်ဆၢကတီၢ်ဘျီန့ၣ်နီၤ, မ့ၢ်ဘၣ်တဲလၢတၢ်အီၣ်တၢ်အီသ့ၣ်လီၤစှၤဘျီန့ၣ် ပှၤဒူဖိသဝီဖိသ့ၣ်တဖၣ်မ့ၢ်ဂ့ၤ, ပှၤဖိဒံဖိသၣ်သ့ၣ်တဖၣ်န့ၣ်မ့ၢ်ဂ့ၤနီၤ, ပှၤအဝဲသ့ၣ်တဖၣ်န့ၣ်ဒုးဘၣ်ကိၢ်ဘၣ်ဂီၤ ပိာ်သကိးတဲသကိးတၢ်ပှီၤပှီၤနီၤ. တဘျီညါဒုးန့ၣ်နီၤ ပဘုသးမ့ၢ်ဆွံဒုးကလၢာ်လီၤ. အဃိန့ၣ်န့ၣ်နီၤ မ့ၢ်ပကဘၣ်လဲၤဃုအီၣ်က့ၤဘုဘ့ၣ်ဟုသး ဒီးတၢ်အီၣ်တၢ်အီသ့ၣ်တဖၣ်ဖဲလဲၣ်နီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ မိၢ်ပၢ်တနီၤ ဒီးပှၤသူၣ်ကၢ်သးဘီၣ်တနီၤန့ၣ် တဲလိာ်သးနီၤ, ပှၤတၢ်ဆၢကတီၢ်ခဲဒုး ဘၣ်ဃးလၢဘုဘ့ၣ်ဟုသးဒုးကအိၣ်ဒံးတနီၤနီၤ. အဃိန့ၣ်န့ၣ် ပကလဲၤလၢသံၣ်လၢဒဲနီၤ, လၢပဃုလီၢ်ဒ်သိးလၢပပၢ်ဝဲဒၣ်ပဘုဖီအလီၢ်အကျဲသ့ၣ်တဖၣ်န့ၣ် ပကလဲၤဃုအီၣ်က့ၤဝဲဒၣ် ပဘုဘ့ၣ်ဟုသးသ့ၣ်တဖၣ်န့ၣ်လီၤ. ဒီးဖဲန့ၣ်ဘျီန့ၣ် မိၢ်ပၢ်တနီၤ ဒီးပှၤသူၣ်ကၢ်သးဘီၣ်တနီၤန့ၣ်နီၤ, လၢပှၤမံၤကိးဝဲပှၢ်ဒ်သိးပှၤနီၢ်ပျဲၤနီၢ်ဘီၣ်သ့ၣ်တဖၣ်န့ၣ်န့ၣ် တနီၤန့ၣ်ကတဲာ်ကတီၤထီၣ်သးနီၤ. မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢဖါတံၢ်ဖါသဲးဝါန့ၣ်နာ်က့ ပှၤကွၢ်လီၤဝဲဒၣ်ကစၢၢ်ထူန့ၣ် တဲဝဲဒၣ်နီၤ, ဖိဒိၣ်ခွါဧၢနီၤ, ပဝဲသ့ၣ်နာ်က့ ပကဘၣ်လဲၤဃုအီၣ်ဘုဘ့ၣ်ဟုသးဒီး ဒ်သိးပကအီၣ်ဘၣ်အီဘၣ်အဂီၢ်န့ၣ်ဒီး ပကဘၣ်လဲၤလီၤ. ဒီးမ့ၢ်ဘၣ်တဲဖဲအဝဲသ့ၣ်သဝီတဖျၢၣ်လၢပှၤစံၣ်ခိးသူၣ်တၢ်လီၢ်လၢ တဲဝဲကစၢၢ်ကဆိး ဖဲတၢ်လီၢ်တတီၤန့ၣ်နီၤ, တဲဝဲဒၣ်န့ၣ်နီၤ ဘၣ်ဒီးဝဲဖဲတၢ်တြီၤတၢ်လူၢ်တၢ်တြီၤတတြီၤန့ၣ်န့ၣ် သ့သ့ဘၣ်ဘၣ်ဒီးက့ၤ တဲဝဲဒၣ် ဖဲဝဲဒၣ်လၢ ပှၤနီၢ်ဒိၣ်ဒ်သိး ပှၤဖိသၣ်ခွါမ့ၢ်ဂ့ၤ ပၢ်တနီၤနီၤ ဒီးမ့ၢ်ဘၣ်တဲန့ၣ်နီၤ ဒီးဖါတံၢ်ဖါသဲးဝါဒီးကစၢၢ်ထူရၢၢ်န့ၣ်န့ၣ် လၢအဝဲသ့ၣ်လဲၤဃုအီၣ်ဝဲဒၣ်ဟုသးဆၢကတီၢ်န့ၣ်န့ၣ်နီၤ လဲၤပူၤဝဲဒၣ်ဆၢကတီၢ်န့ၣ်နီၤ မ့ၢ်ဘၣ်တဲပယီၤဒီးဖုၣ်ခီၣ်န့ၣ် ပှၤတၢ်န့ၣ်ဘၣ်ဆ့ၣ်ဘၣ်တီၤက့ၤနၤဧၢ တဲဝဲ ဘၣ်လၢအဝဲသ့ၣ်တဖၣ်န့ၣ် ဟးလၢပှၢ်ပူၤပီတၢ်လူၢ်ပီတၢ်ပျိၢ်ဒီး ဘၣ်ဆ့ၣ်ဘၣ်တီၤန့ၣ် ဟဲလီၤကျဲန့ၣ်နီၤ ဟဲလီၤဘၣ်ညီဝဲဒၣ်တီတီဝဲဒၣ်လၢ ဖါတံၢ်ဖါသဲးဝါသဝီဖိသ့ၣ်တဖၣ်န့ၣ် အိၣ်တၢ်လီၢ်ဖဲတၢ်တြီၤတတြီၤန့ၣ်န့ၣ်နီၤ ဖဲလၢကျါလ့ကျါတၢ်ကဆံၣ်ကဆိးတၢ်လီၢ်တတီၤန့ၣ် ဒီးတဘျီန့ၣ်ဒီး တုၤမ့ၢ်လၢဖုၣ်ခီၣ်ဒီးပယီၤသ့ၣ်တဖၣ်ဟဲလီၤဖဲန့ၣ်ဘျီဒီး တိၢ်ကီၢ်ဝဲဒီးပှၤဒူဖိသဝီဖိလၢအစံၣ်ဝဲဒၣ်ပယီၤဒီးစံၣ်ဝဲဒၣ်ဖုၣ်ခီၣ်သ့ၣ်တဖၣ်န့ၣ်လီၤ. တဘျီညါန့ၣ်ဒုးန့ၣ်နီၤ ဖုၣ်ခီၣ်မ့ၢ်ဂ့ၤ ပယီၤမ့ၢ်ဂ့ၤ ဟဲလီၤဝဲတံၢ်လီၤဝဲဒၣ်ဘၣ်ဃးလၢပှၤဒူဖိသဝီဖိသ့ၣ်တဖၣ်န့ၣ်ဘျီန့ၣ် တဲဝဲဒၣ်ဒ်လဲၣ်န့ၣ်နီၤ စံၣ်တဂ့ၤ စံၣ်တဂ့ၤနီၤ စံၣ်တဂၤဒုးသံလီၤဝဲဒၣ်အံၤဒုး အဃိန့ၣ်ဒီး မ့ၢ်ဘၣ်တဲပှၤဒူဖိသဝီဖိသ့ၣ်တဖၣ်န့ၣ် တၢ်ပျံၤတၢ်ဖုးတၢ်ဘျီန့ၣ်နီၤ စံၣ်တမှံစံၣ်ကၠီၤကျီၤ ပှၤလၢစံၣ်သ့ၣ်တဖၣ်န့ၣ်ဒုးန့ၣ် ပှၤခးဝဲဒၣ်သံလၢာ်တဲဝဲ ဒီးပှၤအိၣ်မူတ့ၢ်ကျါန့ၣ်နာ်က့နီၤ တမ့ၢ်လၢပှၤသူၣ်ပှၢ်သးပှၢ်သ့ၣ်တဖၣ် ပှၤနီၢ်ဒိၣ်သ့ၣ်တဖၣ်တပၣ်အါအါဘၣ်တဲဝဲ အိၣ်တ့ၢ်ဝဲပှၤပိာ်မုၣ်ပိာ်မၢၤမိၢ်တနီၤ မိၢ်သ့ၣ်တဖၣ်န့ၣ်န့ၣ်နီၤ ဒီးမ့ၢ်ဘၣ်တဲပၢ်တနီၤန့ၣ် လဲၤဝံအီၣ်ဘုဘ့ၣ်ဟုသးဒီး လဲၤဃုအီၣ်ဘုဘ့ၣ်ဟုသးအံၤလီၤနီၤ. ဖဲန့ၣ်ဘျီဒီးပယီၤသ့ၣ်တဖၣ်န့ၣ် အဝဲတံၢ်လီၤဝဲဒၣ်ဒူဖိသဝီဖိတဒူၣ်န့ၣ် မ့ၢ်ဘၣ်တဲဖဲသဝီတဖျၢၣ်န့ၣ်န့ၣ်နီၤ. ဖဲန့ၣ်ဘျီန့ၣ်နီၤ ဖုၣ်ခီၣ်သ့ၣ်တဖၣ်န့ၣ်ဒုး ပှၤတဲဝဲဒၣ်ဘၣ်ဃးလၢ ပှၤတဒူၣ်အံၤဒုးပဒုၣ်ပဒါလီၤ. ပယီၤသ့ၣ်တဖၣ်နာ်က့တဲကၠီဖုၣ်ခီၣ်လၢ ဖုၣ်ခီၣ်သ့ၣ်တဖၣ်န့ၣ်လၢ ပှၤဒူၣ်အံၤဒုးမ့ၢ်ဒၣ်ပဒုၣ်ပဒါလီၤအဃိန့ၣ်န့ၣ် ဖုၣ်ခီၣ်သ့ၣ်တဖၣ်န့ၣ်ဒုး အၢသံလိၣ်သံလီၤနီၤ. ဖဲန့ၣ်တၢ်ဆၢကတီၢ်ဖဲန့ၣ်န့ၣ် မၤသံမၤဝီဒူဖိသဝီဖိသ့ၣ်တဖၣ်န့ၣ် ပှၤဖိဒံဖိသၣ်သ့ၣ်တဖၣ်န့ၣ်နီၤ ဆဲးသံဝဲကိးဝဲဒၣ်ကီၢ်န့ၣ်နီၤ စၢၤလီၤဒီး စၢၤထံးစၢၤလီၤဝဲဒၣ်ဒီး လၢဝဲဒၣ် မ့ၢ်ဘၣ်တဲနီၤ ဖီၣ်ဒီးဖိသၣ်ခီၣ်ဒ့န့ၣ်နီၤ ဖျ့တံၢ်လီၤဝဲဒၣ်ဒီးဟီၣ်ခိၣ်လိၤန့ၣ် ဖူဖူနီၤ. ဖဲန့ၣ်ဘျီန့ၣ် မိၢ်ပၢ်မိၢ်တနီၤဒီးဟီၣ်ကိးပသူနီၤ. မ့မ့ၢ်လၢမိၢ်တနီၤလၢဒ်သိးညါဘီၣ်ညါကၢ်တရၢၢ်န့ၣ်ဒုး နကွၢ်ဂ့ၤလီၤတဲဝဲဒၣ်. ပယီၤဒီးဖုၣ်ခီၣ်သ့ၣ်တဖၣ်န့ၣ်ဒုးကျဲၤနကွၢ်ဂ့ၤလီၤ. တဲဝဲဒၣ်န့ၣ်နီၤ မၤတရီတပါတကးဒံးဘၣ်န့ၣ်နီၤ မိၢ်သးကၢ်တနီၤန့ၣ် ဖုၣ်ခီၣ်န့ၣ်နီၤ မၤတရီတပါဝဲဝံၤလီၤန့ၣ် သွဲၣ်ဝဲဒၣ်နုၢ်ခံခီဒဲးတဲဝဲ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်န့ၣ် ဘၣ်ဃးဝဲဒၣ်လၢဖါတံၢ်ဖါသဲးဝါနာ်က့နီၤ အိၣ်စ့ၢ်ကီးဒီးအမါတဂၤနီၤ ဖဲန့ၣ်န့ၣ် ဖါတံၢ်ဖါသဲးဝါအမါနာ်က့န့ၣ် တဲဝဲဒၣ် ဖုခီၣ်မၤတရီတပါဝဲန့ၣ်ဝံၤဘျီဒီး ဖုခီၣ်န့ၣ်မၤသံဝဲလီၤနီၤ. ဘၣ်ဃးလၢဖါတံၢ်ဖါသဲးဝါဟံၣ်ဖိဃီဖိန့ၣ် ဖုခီၣ်မၤသံဝဲလၢာ်တဲဝဲ. ဒီးမ့ၢ်တဲဖဲန့ၣ်န့ၣ်နီၤ ပယီၤသ့ၣ်တဖၣ်န့ၣ်န့ၣ် ပှၤအၢသံလိၣ်သံရၤမး တဲဝဲဒၣ်. တုၤမ့ၢ်ဝဲဒၣ်လၢထံၣ်ထီၣ်ဝဲဒၣ်ဒူဖိသဝီဖိသ့ၣ်တဖၣ်န့ၣ် ပှၤတပျဲမူနီတဂၤဘၣ်နီၤ, ပှၤမၤသံဝဲလၢာ်ကၠီန့ၣ်လီၤ. မ့ၢ်ဘၣ်တဲလၢဖါတံၢ်ဖါသဲးဝါ ဒီးမ့ၢ်ဘၣ်တဲတကၠီၤကစၢၢ်ထူသ့ၣ်တဖၣ်န့ၣ်နီၤ, အဝဲသ့ၣ်တဖၣ်န့ၣ် လဲၤဝံဝဲဒၣ်ဘုဘ့ၣ်မ့ၢ်ဂ့ၤ, လဲၤဝံအီၣ်ဝဲဒၣ်ဘုသးနီၤ. ဟဲက့ၤတုၤမ့ၢ်လၢ ဟဲက့ၤဆၢကတီၢ်ဘျီန့ၣ် နၢ်ဟူဝဲဒၣ်လၢပှၤကလုၢ်သီၣ်ဒီဒူၣ်ဒီထၢနီၤ, ကိးပသူကိးပတီၤနံၤဝဲၢ်ပျီၢ်ကဒီသီၣ်ကလၤ တဲဝဲဒၣ်ဖဲန့ၣ်န့ၣ်. တုၤမ့ၢ်လၢ တဲဝဲဒၣ်ဖါတံၢ်ဖါသဲးဝါနၢ်ဟူထီၣ်ပှၤကလုၢ်သီၣ်သ့ၣ်တဖၣ်န့ၣ်ဘျီန့ၣ်နီၤ, ပှၤတဘျီညါဒုး ဖါတံၢ်ဖါသဲးဝါန့ၣ် ဒွးဝဲတမ့ၢ်ဝဲဒၣ်ပှၤကညီလၢၤဘၣ်, တၢ်ကလုၢ်သီၣ်တခါဒုး. ဖဲန့ၣ်ဘျီန့ၣ်န့ၣ် ပှၤဒူဖိသဝီဖိလၢပှၤလဲၤဝံအီၣ်ဘုဘ့ၣ်ဟုသးသ့ၣ်တဖၣ်န့ၣ်နီၤ ဟဲက့ၤပှီၢ်ပှီၢ်ဆၢကတီၢ်န့ၣ် ဖါတံၢ်ဖါသဲးဝါတဲဝဲဒၣ်နီၤ, က့ၤနီတစဲးဒုးတဂ့ၤ, ပှၤကလုၢ်သီၣ်သ့ၣ်တဖၣ်အံၤဒုး တမ့ၢ်ဝဲဒၣ်ပဒူဖိသဝီဖိသ့ၣ်တဖၣ်ဘၣ်နီၤ. အဃိန့ၣ်န့ၣ် ပကဘၣ်ခိးကွၢ်စူၣ်ကွၢ်နီၤ, ကဘၣ်မ့ၢ်ဝဲဒၣ်ပယီၤဧါ ဖုခီၣ်ဧါသ့ၣ်တဖၣ်န့ၣ်လီၤ, သီၣ်ဒီဒူၣ်သီၣ်ဒီထၢနီၤ. ဖဲန့ၣ်ဘျီန့ၣ် ဖါတံၢ်ဖါသဲးဝါန့ၣ် လဲၤကွၢ်စူၣ်ဒၣ်ကယီကယီနီၤ. ကွၢ်စူၣ်ဒၣ်ဘျီဒီး ထံၣ်ဝဲဒၣ်လၢအဖိအမါမ့ၢ်ဂ့ၤ, ဒူဖိသဝီဖိသ့ၣ်တဖၣ်န့ၣ် ပှၤမၤသံဝဲလၢာ်လံနီၤ. ဒီးအိၣ်ဝဲဒၣ်ဒီးဖုခီၣ်မ့ၢ်ဂ့ၤ ပယီၤမ့ၢ်ဂ့ၤနီၤ, အဝဲသ့ၣ်တဖၣ်န့ၣ်ဒုး ကတဲာ်ကတီၤဒၣ်လၢကကၢထီၣ်ခံဒီး ကလဲၤဆူတၢ်လီၢ်ဂၤန့ၣ်လီၤနီၤ. ဖါတံၢ်ဖါသဲးဝါန့ၣ်ဘျီန့ၣ် တဲဘၣ်ဝဲဒၣ်ကစၢၢ်ထူမ့ၢ်ဂ့ၤ ဒီးဒူဖိသဝီဖိလၢအအိၣ်မူဒံးသ့ၣ်တဖၣ်န့ၣ် တဲဝဲဒၣ်နီၤ, ဆၢကတီၢ်ခဲဒုး ပကဘၣ်အိၣ်ခိးဒံးနီၤ, တုၤမ့ၢ်လၢပှၤတဒူၣ်အံၤလဲၤမ့ၢ်တလၢမးန့ၣ် ပကက့ၤကွၢ်က့ၤပဖိပလံၤဖိမးနီၤ. ပှၤဖဲန့ၣ်ဘျီဒုးန့ၣ် မ့ၢ်ဘၣ်တဲအကျါတဂၤန့ၣ်နီၤ, အိၣ်ဝဲတသ့အိၣ်ဝဲတဘၣ်လၢၤဘၣ်နီၤ. တုၤမ့ၢ်လၢသ့ၣ်ညါဝဲဒၣ်လၢအဖိအမါသ့ၣ်တဖၣ်န့ၣ်သံလံအဃိန့ၣ်န့ၣ်နီၤ, ပှၤအိၣ်ဝဲတသ့အိၣ်တဘၣ်လၢၤဘၣ်န့ၣ်န့ၣ် ကိးပသူထီၣ်ညါလၢအကလုၢ်ဖးဒိၣ်န့ၣ် တဲဝဲဒၣ်. တုၤမ့ၢ်လၢအဝဲကိးပသူထီၣ်လၢအကလုၢ်ဖးဒိၣ်ဘျီဒီး မ့ၢ်ဘၣ်တဲက့ၤစံၣ်လီၤဝဲဒၣ်လၢအဖိအမါသံလီၢ်န့ၣ်, က့ၤစံၣ်လီၤတဂၤလီၤ. ဘၣ်ဃးလၢပှၤဂုၤပှၤဂၤဒၢန့ၣ် ဒုးဒၣ်ပှၤပျံၤတၢ်, ပှၤက့ၤစံၣ်လီၤတဘူၣ်နီတဂၤ ပှၤစံၣ်အိၣ်ခူသူၣ်ကိးဒ်နီၢ်ဂၤဒဲးနီၤ. မ့မ့ၢ်လၢအဝဲန့ၣ် က့ၤစံၣ်လီၤတဂၤလီၤ, ကိးပသူထီၣ်ဘျီန့ၣ် က့ၤစံၣ်လီၤဝဲဒၣ်တုၤလၢအဖိအမါအိၣ်ဘျီန့ၣ်နီၤ, က့ၤဖီၣ်ထီၣ်အဖိအမါန့ၣ် ဟီၣ်ကိးပသူ တဲဝဲဒၣ်. တုၤမ့ၢ်လၢဟီၣ်ကိးပသူဒီး ဖုခီၣ်ဒီးပယီၤဒုးဒၣ် တမ့ၢ်ကပာ်မူနၤ တဲဝဲ. ဖဲန့ၣ်ဖုခီၣ်ဒီးပယီၤသ့ၣ်တဖၣ်န့ၣ် လဲၤမၤဟူထီၣ်ဝဲဒၣ်ဖါတံၢ်တဂၤဃီလၢအဟီၣ်ကိးပသူတဂၤန့ၣ်, ပယီၤတဲအီၤလၢ နၤဒုးန့ၣ်နီၤ, နကဲဝဲဒၣ်တၢ်မဲာ်ချံတကးဒံးဘၣ်န့ၣ်နီၤ, နကဲဝဲဒၣ်ပဒုၣ်ပဒါအဃိန့ၣ်ဒုး နကဘၣ်ဝံန့ၢ်ပတၢ်လီၤ. နမ့ၢ်တဝံန့ၢ်ပတၢ်ဘၣ်ဒုးန့ၣ် ပကမၤသံနၤလီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ, ဖုခီၣ်ဒီးပယီၤန့ၣ်ဒုး တဝံထီၣ်ဝဲဒၣ်ဖါတံၢ်တဂၤဃီ လၢအက့ၤစံၣ်လီၤကိးပသူသီၣ်တဂၤန့ၣ်နီၤ. ပှၤတဘျီန့ၣ် ပှၤမၢဝဲဒၣ်ဝံထီၣ်တၢ်ဝံဖးဒိၣ်တဝံ ပှၤထူတ့ၢ်ဝံအခံ ပှၤထဲးဝံကပၤဒီး ဒီးဃဲဂၤမ့ၢ်တၢ်ဒုးအဒီး ဒီးကျိဒ့ၣ်အကျိဖီနီၤ. ပှၤကိးပသူဟီၣ်ကိးပသူကရၢ်နာ်က့နီၤ ပျံၤတၢ်ဖုးတၢ်လီၤ လၢကျီလၢကျါန့ၣ်. ဖဲလီၤမ့မ့ၢ်လၢဖါတံၢ်ဖါသဲးဝါဒီး ဒူဖိသဝီဖိလၢအိၣ်တ့ၢ်တနီၤန့ၣ်နီၤ, အဝဲသ့ၣ်တဖၣ်တဲသကိးလိာ်သးနီၤ, ပမၤတဘၣ်လၢၤဘၣ် ဖါတံၢ်ဖါသဲးဝါန့ၣ် တဲဘၣ်ဒူဖိသဝီဖိသ့ၣ်တဖၣ်န့ၣ်, ဖိပလံၤပဖိမါလၢသံတ့ၢ်သ့ၣ်တဖၣ်အံၤဒီး ပကခူၣ်လီၤဘါဘၢက့ၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲဖါတံၢ်ဖါသဲးဝါန့ၣ် က့ၤထံၣ်ထီၣ်အမါန့ၣ်နီၤ, ပှၤသွဲၣ်ဝဲအမါနုၢ်ခံခီဒဲးနီၤ. ဒီးအဖိသ့ၣ်တဖၣ်န့ၣ် ပှၤမၤသံတၢ်လၢကၠီ, ဖဲလီၤဖါတံၢ်ဖါသဲးဝါနာ်က့ဒုးတဘျီဒုးပှံၢ်ထီၣ်လံနီၤ. အဝဲဒုးဒွးလိာ်သးတဘျီညါဒုးသံဂ့ၤမူဂ့ၤနာ်က့ဒုး ကဘၣ်မၤကၣ်ဂ့ၤလီၤ. မ့ၢ်တမၤကၣ်ဘၣ်ဒုးနီၤ, တူၢ်ကန့ၢ်တူၢ်ကသ့ယါလဲၣ်နီၤ. ဖါတံၢ်ဖါသဲးဝါန့ၣ် ကွၢ်လီၤကစၢၢ်ထူမဲာ်တဲဝဲဒၣ် ဖိဒိၣ်ခွါဧၢနီၤ, တဘျီညါဒုးနၤဒီးဖါတံၢ်ခံဂၤဒုး ပကပီၢ်လိာ်သးခံဘၢဘၢဖိလီၤ. အဃိန့ၣ်ဒုးနသ့ၣ်ညါလီၤ ဖါတံၢ်တၢ်တူၢ်ဘၣ်ဒီး နတၢ်တူၢ်ဘၣ်န့ၣ်ဒုးဖါတံၢ်သ့ၣ်ညါလီၤ. နမိၢ်န့ၣ် ဖုခီၣ်မၤသံဒီးဖုခီၣ်ဒွဲၣ်အူသံ, ဘၣ်ဃးလၢ ဖါတံၢ်အမါနာ်က့နီၤ, အံၤ ပှၤမၤတရီတပါဝံၤ ပှၤသွဲၣ်ဝဲဖါတံၢ်အမါနုၢ်ခံခီဒဲးဒီး ပှၤကိးကီနထံၣ်ဘၣ်အံၤ. အဃိန့ၣ်န့ၣ်နီၤ, ဖါတံၢ်ဒုးသူၣ်ဆါသးဆါပယီၤဒီးဖုခီၣ်ထဲလဲၣ်ဒုး နသ့ၣ်ညါလီၤနီၤ. တဘျီန့ၣ် ကၠီကစၢၢ်ထူနာ်က့ကိၢ်လိာ်ထီၣ်တဘျီန့ၣ် ကွၢ်လိာ်သးမဲာ်ဒီး ဖါတံၢ်ဖါသဲးဝါခံဂၤန့ၣ် တဲဝဲဒၣ်တံၢ်ဧၢနီၤ, နကဟ့ၣ်ယၤနကျိတခိၣ်န့ၣ်ဧါနီၤ. ဖါတံၢ်ဖါသဲးဝါန့ၣ် အဝဲ ကၠီကစၢၢ်ထူသံကွၢ်, ဖါတံၢ်ဖါသဲးဝါတဲဝဲဒၣ် ဖိဒိၣ်ခွါဧၢနီၤ, ဖါတံၢ်ကျိတခိၣ်ဟီဒုန့ၣ် ဖါတံၢ်တဟ့ၣ်နၤဒံးဘၣ်နီၤ. ဘၣ်ဆၣ် ဖါတံၢ်ကဟ့ၣ်နၤလၢဖါတံၢ်ဒီတဘ့ၣ်န့ၣ်, ဖ ဖါတံၢ်ဒီတဘ့ၣ်နာ်က့နီၤ တမ့ၢ်ဝဲဒၣ်ဖဲတသီခံသီလၢၤဘၣ် ဒီတဘ့ၣ်န့ၣ် ပှၤအထးဂ့ၤဒိၣ်မး, ပှၤဒီတဘ့ၣ်နာ်က့ထံဆးလီၤ. အဃိန့ၣ် ဖါတံၢ်ကဟ့ၣ်နၤလၢဖါတံၢ်ဒီတဘ့ၣ်အံၤနီၤ. ဖဲမ့ၢ်ဒီး မ့ၢ်တဲဖါတံၢ်ဖါသၢဝါန့ၣ် ဟ့ၣ်လီၤဝဲဒၣ်ကစၢၢ်ထူလၢဒီတဘ့ၣ်န့ၣ်, ဖဲမ့ၢ်န့ၣ်ခံဂၤန့ၣ် ပီလီၤသးခံ ဒူဖိသဝီဖိလၢအဂၤကျါန့ၣ်ဟီဒုဒီး မ့ၢ်ဘၣ်တဲကၢထီၣ်ခံစံးဝဲဒၣ်ဆူတၢ်လီၢ်အဂၤန့ၣ်, မ့မ့ၢ်လၢဖါတံၢ်ဖါသၢဝါဒီးကစၢၢ်ထူခံဂၤန့ၣ် ပီလီၤသးခံဘျီန့ၣ်နီၤ ဖျိးလီၤနၤ, ဖျိး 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 တဲဝဲဒၣ်လဲၤတုၤဝဲဒၣ်လၢတၢ်လီၢ်တတီၤနီၤ. လဲၤတုၤလၢတၢ်လီၢ်တတီၤဘျီန့ၣ် ထံၣ်ဝဲဒၣ်လၢပှၤဒူဖိသဝီဖိသ့ၣ်တဖၣ်မနုၤန့ၣ် သဝီတဖျၢၣ်န့ၣ်နီၤ ပယီၤအိၣ်ဖုၣ်ခီၣ်အိၣ်ဖဲသဝီပူၤနာ်က့နီၤ တမၤအၢမၤသီဒူဖိသဝီဖိသ့ၣ်တဖၣ်ဘၣ်တဲဝဲ. အဃိန့ၣ်န့ၣ် ကစၢၢ်ထူန့ၣ် တဲဘၣ်ဝဲဒၣ်ဖါတံၢ်ဖါသၢဝါန့ၣ် တဲဝဲဒၣ်နီၤ သဝီတဖျၢၣ်အပူၤန့ၣ် ဘၣ်မနုၤဃိလၢဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ် တမၤအၢမၤသီဒူဖိသဝီဖိသ့ၣ်တဖၣ်လဲၣ်. ဖါတံၢ်ဖါသၢဝါတဲဝဲဒၣ်နီၤ, တမ့ၢ်ဘၣ်, ဖုၣ်ခီၣ်နာ်က့န့ၣ် အဂ့ၤအဝါအိၣ်တနီၤနီၤ, ဘၣ်ဃးလၢအခိၣ်နၢ်တီခိၣ်ရိၣ်မဲန့ၣ် အဂ့ၤအိၣ်တနီၤက့ၤ, ဒီးဘၣ်တဲနီၤ, ပယီၤသ့ၣ်တဖၣ်အခိၣ်နၢ်န့ၣ် တနီၤန့ၣ်လၢအဂ့ၤတနီၤန့ၣ်ဂ့ၤလီၤနီၤ, တနီၤလၢတဂ့ၤဘၣ်ဒၣ်န့ၣ်ဒုး တလိၣ်နတဲဘၣ်နီၤ. ဘၣ်ဆၣ်သနာ်က့နီၤ ဖါတံၢ်ဖါသၢဝါမ့ၢ်တဲဒၣ်ဒ်လဲၣ်ဒ်လဲၣ် ဘၣ်ဆၣ်နာ်က့ ကစၢၢ်ထူတဲဝဲဒၣ်နီၤ, ဂ့ၤယၤတဂ့ၤယၤဒုးန့ၣ်နီၤ, မ့ၢ်ဒၣ်ပယီၤဒီးဖုၣ်ခီၣ်လီၤအဃိန့ၣ်ဒုးန့ၣ်နီၤ, ပကမၤဒ်လဲၣ်, ပထံၣ်ဝဲဒၣ်အိၣ်ဝဲဒၣ်ဖဲသဲးကျါဝဲဒၣ်ဖဲန့ၣ်န့ၣ်, တကးဒံးဘၣ်ဖဲထံကျိနံၤဖဲန့ၣ်န့ၣ် မံဝဲန့ၣ်တစှၤဂၤဘၣ်နီၤ, အဃိန့ၣ်ခဲမနၤပဝၢ်လီၤယၤ ဖါတံၢ်ဖါသၢဝါန့ၣ်ဒီးကစၢၢ်ထူခံဂၤန့ၣ် ခိးကွၢ်တၢ်ဃဲဃဲတဲသကိးတၢ်လၢ မ့ၢ်ကၢ်န့ၣ်ဟီန့ၣ်နီၤ ခဲမနၤန့ၣ် ခဲမနၤကဒီး ပဝၢ်လီၤန့ၣ်, ဖဲပှၤမံဝဲဒၣ်ဖဲထံကျိနံၤသ့ၣ်တဖၣ် ပယီၤဒီးဖုၣ်ခီၣ်မံသ့ၣ်တဖၣ်ဒီး ပဝၢ်လီၤကျဲၤန့ၣ်ဒီး မုၢ်နၤခီလံဧါ, မုၢ်နၤခီလံဧါန့ၣ်နီၤ, ဖါတံၢ်ဖါသၢဝါဒီးကစၢၢ်ထူခံဂၤန့ၣ် လီၤသွါ လဲၤလီၤဘျီန့ၣ်နီၤ ဘၣ်လၢပှၤမံဆၢကတီၢ်န့ၣ်နီၤ, ကစၢၢ်ထူန့ၣ် ဆဲးဝဲညီကၠီကၠီ ကျီဒံးကျီဒိးတၢ်ဖဲန့ၣ်တနၤန့ၣ်နီၤ, ဖုၣ်ခီၣ်န့ၣ်ကသံပှၤလၢအဂၤတဆံဘျဲၣ်ညါ တဲဝဲဒၣ်ဒီး ဖါတံၢ်ဖါသၢဝါဒီးကစၢၢ်ထူခံဂၤန့ၣ်ယါန့ၣ် ဖဲန့ၣ်ဝံၤဘျီမး ကျိပိၢ်နကနၣ်မး ကျိပိၢ်ပှၤခးကျိဝ့ၢ် ကျိပှၤခးဝ့ၢ်ခးဝီၤကျိန့ၣ်, ဖဲလီၤန့ၣ် ဖါတံၢ်ဖါသၢဝါဒီး ဘၣ်တဲကစၢၢ်ထူခံဂၤန့ၣ် ကၢထီၣ်ခံန့ၣ် ကံလီၤနီၤ, ကံလီၤန့ၣ် တဲဝဲဒၣ် အဝဲသ့ၣ်တဖၣ်န့ၣ် လဲၤအိၣ်ဝဲဒၣ်လၢတၢ်လီၢ်တတီၤနီၤ လဲၤအိၣ်ဝဲဒၣ်လၢတၢ်လီၢ်တတီၤဘျီန့ၣ် နၢ်ဟူဝဲဒၣ်လၢပှၤကိးပသူသီၣ်နၤမၤစၢၤ မၤစၢၤနီၤ, မၤစၢၤ မၤစၢၤဘျီန့ၣ် တဲဝဲဒၣ် ဘၣ်ဃးလၢကစၢၢ်ထူန့ၣ် ကနၣ်ထံၣ်နၤ, ပှၤကလုၢ်သီၣ်မၤစၢၤမၤစၢၤတဂၤဒုး ပှၤ မ့ၢ်အအိၣ်ညီဖဲလဲၣ်တကပၤလဲၣ်နၤ ကနၣ်ထံၣ်ဝဲဃဲဃဲနီၤ, တုၤမ့ၢ်လၢကနၣ်ထံၣ်ဝဲဃဲဃဲအါ ကနၣ်ဝဲသီၣ်လၢတိၤတြီၤပူၤနၤဧၢနၤ, မၤစၢၤ မၤစၢၤနီၤ ကအုသီၣ်ဟုဟုနီၤ, ဖဲန့ၣ်ဘျီန့ၣ်န့ၣ် ကစၢၢ်ထူန့ၣ် ကနၣ်ထံၣ်တၢ်ခါသီၣ်လီၤဂာ်လၢတြီၤပူၤဘျီဒီး ကၠီကစၢၢ်ထူဒီးဖါတံၢ်ဖါသဲဝါန့ၣ် လဲၤလီၤဝဲန့ၣ် လဲၤလီၤဘျီန့ၣ် တဲဝဲဒၣ် တိၢ်ကီၢ်ဝဲဒၣ်လၢ တဲဝဲဒၣ်ပှၤသးစၢ်ဖိတဂၤက့နၤ, ပှၤသးစၢ်ဖိတဂၤန့ၣ် တမ့ၢ်လၢသးပှၢ်ဒံးဘၣ်, ဒိၣ်ထီၣ်သီယ့ၢ်လီၤ. အဝဲဒၣ်န့ၣ်နီၤ အစုဒ့န့ၣ်နီၤ ပှၤခးဘၣ်ဒီးကျိတကးဒံးဘၣ်ခီၣ်ဒ့န့ၣ် တဲဝဲဒၣ် ပှၤဆဲးဘၣ်ဒီးဒီန့ၣ် အလီၢ်န့ၣ်နီၤ သွံၣ်လီၤကပီၤယုၢ် ကိးပသူစံၣ်ဝဲတကဲလၢၤဘၣ်နၤ. ဖဲဘျီန့ၣ်နီၤ တုၤမ့ၢ်လၢထံၣ်ထီၣ်ဖါတံၢ်ဖါသဲဝါဒီးကစၢၢ်ထူဘျီန့ၣ် ဖါတံၢ်ဖါသဲဝါန့ၣ်နီၤ မၤလီၤဒီးဘၣ်ဃးလၢအတၢ်သ့တၢ်ဘၣ်အံၤလီၤ တဲဝဲဖါတံၢ်ဖါသဲဝါန့ၣ် န့ၢ်လီၤတစဲးန့ၣ်မ့ၢ်တၢ်အူတၢ်ပီန့ၣ် တဲဝဲဒၣ်ဖဲပှၤစုဒ့ကါမ့ၢ်ဂ့ၤ ခီၣ်ဒ့ ဒ်သိးတစဲးတမှဲၤ ပှၤဘၣ်ဒီးကျိတစဲးတမှဲၤန့ၣ်နီၤ မၤလီၤဒီးတၢ်အူတၢ်ပီသ့ၣ်တဖၣ်န့ၣ်န့ၣ် တကၠိၢ်ဖိန့ၣ် တဲဝဲဒၣ်တၢ်ပူၤလီၢ်ဃ့ထီၣ်လဲၣ်တဲဝဲ. အဃိန့ၣ်ဒီးမ့ၢ်ဘၣ်တဲဖဲန့ၣ် ဖါတံၢ်ဖါသဲဝါန့ၣ် မၤစၢၤဝဲဒၣ်ပှၤဖါန့ၣ်နီၤ. တုၤလၢမၤစၢၤဝဲဒၣ်ဝံၤဘျီန့ၣ် အဝဲနာ်က့ လၢန့ၣ်ဂၤနာ်က့နီၤ တုၤမ့ၢ်လၢပှၤမၤစၢၤဘျီန့ၣ် အဝဲန့ၣ်တဲဝဲဒၣ်နီၤ ပှၤသးစံၣ်မ့ၢ်တပူၤဘၣ်ဒီး သးဝဲနာ်က့သးသံလီၤ. မ့မ့ၢ်လၢသးမိၢ်ဒီးသးဒ့မုၣ်ဒီး မ့ၢ်ဖုၣ်ခီၣ်ဒီးပယီၤဒီးကမၤဂ့ၤကလဲၣ် တသ့ၣ်ညါဘၣ်နီၤ. ဖဲန့ၣ်ဘျီန့ၣ်နီၤ ကစၢၢ်ထူတဲဝဲဒၣ်ကွၢ်လီၤဝဲဒၣ်ပှၤတဂၤန့ၣ် မဲာ်တဲဝဲဒၣ်ဒီး နဒ့မုၣ်န့ၣ် အအိၣ်ဖျီၣ်ဒီးနမိၢ်န့ၣ် အိၣ်လၢသဝီကပၤန့ၣ်တဲဝဲ, အိၣ်ဖဲသဝီကပၤဖဲန့ၣ်န့ၣ် မ့ၢ်ဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ် ဖီၣ်တံၢ်အီၤလံ မ့ၢ်ကမၤဝဲဒ်လဲၣ်ဒီး ပတသ့ၣ်ညါလၢၤဘၣ်နီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢကစၢၢ်ထူန့ၣ် အဝဲန့ၣ်မ့ၢ်ပှၤတဂၤလၢသူၣ်ကညီၤသးကညီၤတၢ်သ့နီၤ. ဘျီန့ၣ်တဲဘၣ်ဝဲဒၣ်ပှၤတဂၤန့ၣ် တဲဝဲဒၣ် နဟးကဲတစဲးတစဲးဧါနီၤ, နဟးမ့ၢ်ကဲန့ၣ် ပကလဲၤဆီကွၢ်စူၣ်စါကွၢ်နီၤ. ဖဲဘျီန့ၣ်နီၤ မ့ၢ်ဘၣ်တဲလၢပှၤဖါန့ၣ်နာ်က့န့ၣ် ကွၢ်လီၤဝဲဒၣ်ကၠီကစၢၢ်ထူမဲာ်တဲဝဲဒၣ် ကၠီဧၢ, အဃိန့ၣ်ဒုး နမ့ၢ်လဲၤကွၢ်ကၠူၣ်န့ၣ် ယကလဲၤစၢၤနၤလီၢ်တၢ်လီၢ်တၢ်ကျဲလၢဖုခီၣ်ဖီတံၢ်ယမိၢ်ဒီးယဒ့မုၣ်အလီၢ်န့ၣ်လီၤနီၤ. ဖဲန့ၣ်ဆၢကတီၢ်လဲၤဝဲလီၤနၤ, သၢဂၤန့ၣ် ပီၣ်လိာ်သးခံလဲၤ ထီၣ်ကစၢၢ်လီၤကလိၣ်တဲဝဲဒၣ်, လီၤတုၤလၢတၢ်ပၢၤခိၣ်သးဖဲန့ၣ် အိၣ်ဝဲဒၣ်ဒီးစံးဒဲဖဲန့ၣ်တဖျၢၣ်နီၤတဲဝဲ, ဒီးလၢတၢ်ပၢၤခိၣ်တကပၤန့ၣ် သဝီဖဲန့ၣ်လီၤနီၤ. ဒီးမ့ၢ်ဘၣ်တဲဖဲစံးဒဲတဖျၢၣ်န့ၣ်န့ၣ် စံးဒဲတဖျၢၣ်န့ၣ်န့ၣ်နီၤ တမ့ၢ်လၢစံးဒဲဖိစံးဒဲကဲဘၣ်, စံးဒဲတဖျၢၣ်လၢပှၤလဲၤအိၣ်လဲၤအီလဲၤမံသ့အလီၢ်မူနီၢ်န့ၣ်နီၤ. ဖဲန့ၣ်န့ၣ်ဒီး အိၣ်စ့ၢ်ကီးဝဲဒၣ်ဒီးပှၤကျီၢ်ပှၤပနၢ်ဖဲန့ၣ်တကရၢနီၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢ တဲဝဲဒၣ် ကၠီၤကစၢၢ်ထူန့ၣ် တုၤမ့ၢ်လဲၤတုၤလၢပှၤစံးဒဲကပၤဖျၢၣ်ဘျီ ကနၣ်နၤပှၤနံၤဝဲပျီကဒီးတဲဝဲ. ဒီးမ့ၢ်ဘၣ်တဲလၢစံးဒဲပူၤန့ၣ်နီၤ ပှၤပိာ်မုၣ်ကလုၢ်သီခံဂၤ တဂၤခံဂၤနီၤ, မၤစၢၤ မၤစၢၤကိးပသူနီၤ, မၤတဂ့ၤ မၤတဂ့ၤယါနီၤ, ကလုၢ်ကိးပသူသီန့ၣ်, မ့ၢ်ဘၣ်ဃးလၢပယီၤဒုးကလုၢ်သီၣ်ဖဲန့ၣ် ခံဂၤသၢဂၤန့ၣ် နံၤဝဲကၢ်ရၢ်တဲဝဲ, ဒီးဖုခီၣ်ကလုၢ်သီၣ်ဖဲန့ၣ် ခံဂၤသၢဂၤက့နီၤ. ဖဲန့ၣ်ဆၢကတီၢ်ဘျီန့ၣ် ကၠီၤကစၢၢ်ထူန့ၣ် ကွၢ်လီၤဝဲဒၣ် ပှၤတဂၤဃီလၢမၤစၢၤဝဲဒၣ်န့ၣ် အမဲာ်န့ၣ် တဲဝဲဒၣ် ဒ့ခွါဧၢနီၤ, ဒီးပှၤကလုၢ်သီၣ်ဖဲဒဲပူၤတခါအံၤ ပှၤပိာ်မုၣ်ကလုၢ်သီၣ်နၤ ကိးပသူကၢ်ရၢ်လီၤဒၣ်အံၤ. ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲလၢပှၤဖးန့ၣ်ဒုးကွၢ်ထီၣ်ကၠီၤကစၢၢ်ထူမဲာ်တဲဝဲဒၣ်, ဆိကမိၣ်ဒုးကဘၣ်မ့ၢ်ယမိၢ်ဒီးယဒ့မုၣ်န့ၣ်လီၤနီၤ. ဖဲန့ၣ်ဆၢကတီၢ်ဘျီန့ၣ်နီၤ ဘၣ်ဃးဝဲဒၣ်လၢကၠီၤကစၢၢ်ထူန့ၣ်ဒီး ဖါတံၢ်ဖါသဲးဝါန့ၣ် ကွၢ်ကၠူၣ်ဒၣ်ဖဲန့ၣ် ဃဲ ဃဲ လၢတၢ်ကပၤဖဲန့ၣ်ဘျီနီၤ. မ့ၢ်ဘၣ်တဲလၢဖုခီၣ်လၢအဂုၤအဂၤရၢၢ်န့ၣ်နီၤ အဒီသကိးသ့ၣ်တဖၣ်တနီၤန့ၣ်န့ၣ် က့ၤထီၣ်ဆူသဝီပူၤနီၤ. ဒီးအိၣ်တ့ၢ်ဝဲဒၣ်ဖဲစံးဒဲပူၤဖဲန့ၣ်န့ၣ် ကအိၣ်ဝဲဒၣ်ဃုဂၤနွံဂၤတဲဝဲဒၣ်, လၢကဖီၣ်ဆူၣ်ဝဲဒၣ်ပှၤဖးန့ၣ်အဒ့မုၣ်န့ၣ်ဒီးအမိၢ်န့ၣ်လီၤနီၤ. ဒီးဖဲန့ၣ်ဘျီန့ၣ်နီၤ ကစၢၢ်ထူဒုးပှၤ ကွၢ်လီၤဒီးဒီတဘ့ၣ်န့ၣ်ဒုး တဘျီညါဒုး တဘၢဘၢန့ၣ်ဧါနီၤ, အိၣ်လီၤဖဲစံးဒဲပူၤဖဲန့ၣ် ဃုကအိၣ်လီၤဃုဂၤနွံဂၤဒုး တမ့ၢ်လၢယကပျံၤဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ကၠီၤကစၢၢ်ထူန့ၣ် တဲဘၣ်ဖါတံၢ်ဖါသဲးဝါန့ၣ် တံၤဧၢနီၤ ယကလဲၤလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ယကလဲၤနီၤ. အဃိန့ၣ် နဲဒၣ်ဒီး ဒ့ခွါတဂၤန့ၣ်အိၣ်ဖဲအံၤနီၤ. ဖါတံၢ်ဖါသဲးဝါတဲဝဲဒၣ် အၢ ဒီးမ့ၢ်ကန့ၣ်မ့ၢ်လဲၤန့ၣ် လဲၤမၤလၢအဂ့ၤကတၢၢ်အီၤနီၤ. ဘၣ်ဆၣ်နာ်က့ ယကခိးနၢ်ကျဲလၢတၢ်ဖၢခိၣ်တကပၤအံၤ, ဖုခီၣ်ဒီးမ့ၢ်ဟဲလီၤအါ ဖုခီၣ်ဒီးပယီၤဟဲလီၤမ့ၢ်အါထီၣ်န့ၣ်နီၤ ယခိးယါနၤဖဲကျဲအံၤလီၤနီၤ. ဖဲဘျီန့ၣ်နီၤ ကၠီၤကစၢၢ်ထူန့ၣ်ဒုး ထုးထီၣ်ဒီးဒီတဘ့ၣ်န့ၣ် လဲၤသးလီၤ. လဲၤလဲၤကစီၤဒၣ်ကယီကယီဘျီန့ၣ်နီၤ အိၣ်ဒီးခိးဘိဖးထီဖဲန့ၣ်တဘိနၤ. ခိးဘိဖးထီဖဲန့ၣ်တဘိလီၤဒီး မ့ၢ်ဘၣ်တဲ လဲၤကတုၤဂီၢ်လၢစ့ဒဲဖျၢၣ်န့ၣ်အပူၤယဲလဲၣ်. ဖဲန့ၣ်ဆၢကတီၢ်န့ၣ်နီၤ ဖုခီၣ်ခံဂၤတဲဝဲ, ဖုခီၣ်ခံဂၤန့ၣ် တွံၢ်လီၤဝဲဒၣ်တၢ်ပိာ်မုၣ်ဖိတဂၤန့ၣ်, တွံၢ်လီၤဝဲဒၣ်ဘျီန့ၣ်နီၤ ဒွးလၢကလဲၤမၤတရီတပါဝဲဒၣ်လၢတၢ်ကပၤတစဲးအသးနီၤ. ဖဲန့ၣ်ဆၢကတီၢ်န့ၣ် တွံၢ်လီၤဝဲဒ့မုၣ်ဖိတဂၤန့ၣ်, တွံၢ်လီၤဝဲဒၣ်ဘျီန့ၣ်နီၤ ဒ့မုၣ်ဖိတဂၤန့ၣ်နီၤ ဘၣ်တၢ်ကိးဝဲဒၣ်မံၤဒီးလၢနီၢ်တဘ့နၤ. တဲဝဲဒၣ်ဖုခီၣ်ခံဂၤနီၤ တွံၢ်လီၤနီၢ်တဘ့န့ၣ်လၢကလဲၤမၤဆူၣ်မၤစီးဝဲအဂီၢ်န့ၣ်လီၤနီၤ. မ့ၢ်ဘၣ်ဃးလၢတဲဝဲနီၢ်တဘ့အမိၢ်ဟီန့ၣ်န့ၣ်နီၤ အိၣ်ဝဲဒၣ်လၢစ့ဒဲပူၤဖဲန့ၣ်လီၤနီၤ. ပှၤမၤဆူၣ်မၤတရီတပါပှၤယါလံတဲဝဲဒၣ်မ့ၢ်အမိၢ်တဂၤန့ၣ်ဒုး အိၣ်တ့ၢ်လၢအဖိမုၣ်တဂၤန့ၣ် ပှၤတွံၢ်လီၤဝဲနီၤ. ကစၢၢ်ထူန့ၣ်ကွၢ်ကၠူၣ်ဃဲနၤ အလၢ ခံဂၤ ဟဲတွံၢ်လီၤလံနၤ ဒီးတၢ်ပိာ်မုၣ်ဖိတဂၤန့ၣ် ဟဲတွံၢ်လီၤဝဲတွံၢ်လီၤဝဲနီၤ. ဖုခီၣ်ခံဂၤန့ၣ် လဲၤတွံၢ်ဝဲဒၣ်ဒ့မုၣ်ဖိန့ၣ်လၢတၢ်ကပၤတစဲးဖိဘျီန့ၣ်နီၤ. ပှၤကၠီၤကစၢၢ်ထူဒုးဒွးဒုး နၤခံဂၤဒုး နကယါတၢ်ဒုးလီၤတံၢ်လံ ဆ့မုာ်ဧါနၤ. ဖဲန့ၣ်န့ၣ်နီၤ ဖုခီၣ်ခံဂၤန့ၣ် ဘ့ၣ်လီၤကူကၤဆၢကတီၢ်လီၤန့ၣ်နီၤ လၢကဖီၣ်ကယါဝဲဒၣ်နီၢ်တဘ့ၣ်ဂီၢ်န့ၣ်န့ၣ်နီၤ ဘ့ၣ်လီၤကူကၤဝံၤလီၤဒီး ဘ့ၣ်လီၤဝဲနီၢ်တဘ့ၣ်အကူကၤန့ၣ် ဖဲန့ၣ်ဆၢကတီၢ်န့ၣ် ကၠီၤကစၢၢ်ထူလဲၤကစီၤတၢ်ကယီကယီနီၤ လဲၤဃီၤဘူးထီၣ် ဘူးထီၣ် ဘူးထီၣ်လီၤနီၤ. ကစၢၢ်ထူဆဲးဝဲဒၣ် ဖုခီၣ်တဂၤန့ၣ် ကပၤတဒီန့ၣ် ကၠီ ကၠီ လၢအဝဲတဂၤန့ၣ် ကိးဝဲကီဖျါ ပှၤကစၢၢ်ထူန့ၣ်န့ၢ်လီၤတဝဲ မၤသံဝဲဒၣ်ဖုခီၣ်ခံဂၤန့ၣ်ဝံၤဘျီန့ၣ်နီၤ နီၢ်တဘ့ၣ်တဂၤဒုးဒၣ် တဘျီန့ၣ်ဒုး ပှၤဆ့ကူဆ့ကၤတအိၣ်လၢလိၤဒီး ကစၢၢ်ထူတဲအီၤဒ့မုၣ် တဘၣ်သးပျံၤတဂ့ၤနီၤ ကူထီၣ်ကၤထီၣ်က့ၤ နဆ့မိၢ်ဝါဖိတဘ့ၣ်န့ၣ်လၢနလိၤန့ၣ်နီၤ ကူထီၣ်ကၤထီၣ်က့ၤလီၤန့ၣ် ပီကၠီခံ ဖဲန့ၣ်ဆၢကတီၢ်ဘျီန့ၣ်နီၤ နီၢ်တဘ့ၣ်န့ၣ်ဒုး ကၤထီၣ်ကရီကဒီးဆ့မိၢ်ဝါဖိတဘ့ၣ်န့ၣ်လီၤနီၤ. တၢ်ဆ့မိၢ်ဝါဖိလၢပျၢၤန့ၣ် ရဲၣ်စတိသ့ၣ်တအိၣ်ဘၣ် အဃိန့ၣ်ဒၣ် ဆ့မိၢ်ဝါတဘ့ၣ်ဒီး ဆ့မိၢ်ဝါတဘ့ၣ်ယိယိလီၤမး. ဖဲန့ၣ်ဆၢကတီၢ်န့ၣ် ကစၢၢ်ထူတဲအီၤနီၤ အဝဲဒၣ်ဒ့မုၣ် ပီကၠီခံဘျီဒီး ဘၣ်တဲနီၢ်တဘ့ၣ်န့ၣ်နီၤ ပျံၤတၢ်ဖုးတၢ်ညါန့ၣ် တဲဝဲဒၣ်တနီၤတရဲၣ်နီၤ ပီထီၣ်ကစၢၢ်ထူခံဘျီန့ၣ် ကယီကယီန့ၣ် ဟးဝဲဒၣ်န့ၣ် ပျံၤတၢ်ဖုးတၢ်နီၤ. ဖဲန့ၣ်ဘျီန့ၣ် ကၠီၤကစၢၢ်ထူသံကွၢ်နီၢ်တဘ့ၣ်န့ၣ် တဲဝဲဒၣ်ဒ့မုၣ်နီၤ လၢဟံၣ်ပူၤမး မတၤကလုၢ်သီၣ်ရဲၣ်လီၤနီၤ. ဒီးအိၣ်ဒံးသးမိၢ်တဂၤလီၤ တဲဝဲ ပှၤဖီၣ်ဆူၣ်မၤတရီတပါအီၤလံ တဲဝဲဒၣ် ဖဲသးမ့ၢ်ညါလီၤ ဖဲမုၢ်ကၢန့ၣ် ပှၤယါအီၤလံနီၤ. ကစၢၢ်ထူန့ၣ်တဘျီန့ၣ်ဒုး တဲဘၣ်နီတဘ့ၣ်န့ၣ် တဲဝဲ ဒ့မုၣ်အိၣ်ဖဲနီၤ, ကၠီဂ့ၤလဲၤထီၣ်လၢဟံၣ်ပူၤနီၤ, ကၠီဂ့ၤလဲၤထီၣ်လၢဒဲတဖျၢၣ်န့ၣ်အပူၤဒီး ကၠီဂ့ၤလဲၤမၤသံဖုၣ်ခီၣ်ဒံး. နီတဘ့ၣ်န့ၣ် ဆ့ၣ်နီၤအိၣ်ခိးဒူၣ်အိၣ်ခိးသူၣ်ဃဲ ဖဲန့ၣ်ဆၢကတီၢ်လၢကစၢၢ်ထူဖျိးထီၣ်လီၤတဘျီန့ၣ်, ကစၢၢ်ထူဖျိးထီၣ်လဲၤလဲၤလဲၤထီၣ်လၢဒဲပူၤလီၤန့ၣ်နီၤ, ကစၢၢ်ထူထီၣ်ဒၣ်န့ၣ်နီၤ, ပှၤဖုၣ်ခီၣ်အိၣ်တဂၤန့ၣ် က့ၤခိးကျဲမူနီၤထီၣ်နၤ တဲဝဲဒၣ်, လၢကၠီကစၢၢ်ထူပၢထီၣ်န့ၣ်နီၤ တီၢ်ဝဲဒၣ်ကၠီကစၢၢ်ထူဝဲဒၣ်ဒီး အဝဲအကျိအဒ့ၣ်န့ၣ် ထီၣ်ဝဲနၤ, ကၠီကစၢၢ်ထူအဒီလီၤတဲာ်ဖၢတဲဝဲ, လၢလီၤတဲာ်လီၤ ကၠီကစၢၢ်ထူန့ၣ် တငီၢ်တံၢ်ပှၤညီလီၤနၤ, တငီၢ်တံၢ်လီၤ လူၤကိးဂီၤထီၣ်က့ၤအဒီတဘ့ၣ်လၢအဒီလီၤတဲာ်န့ၣ်, တုၤမ့ၢ်လၢဟံးထီၣ်က့ၤအဒီတဘ့ၣ်န့ၣ် န့ၢ်လီၤန့ၣ် ပှၤထဲးအီၤ ပှၤခးတံၢ်ဝဲဒၣ်ကၠီကစၢၢ်ထူဒီးကျိအံၤလီၤနၤ, ဒီးမ့ၢ်ဘၣ်တဲန့ၣ်နီၤ ကၠီကစၢၢ်ထူတဂၤန့ၣ် အတၢ်ဟဲဝံဂ့ၤနၤ, ပှၤခးအီၤန့ၣ်နီၤ တဘၣ်တဝါယံၤဘၣ်တဲဝဲ ဘၣ်ဝဲဒၣ်လၢဖုၣ်ခီၣ်အသကိးတဂၤနၤ, တၢ်ဒဲဖိတဖျၢၣ်န့ၣ် အပူၤဒၣ်အိၣ်ယဲၢ်ဂၤဃုဂၤနွံဂၤဘျီဒၣ်, ခးလိာ်သးဒီးကျိန့ၣ် ဘၣ်လီၤက့ၤသးကဒဲကဒဲဖဲန့ၣ်တဘျုးဂၤတဲဝဲ, ဖဲန့ၣ်ဘျီန့ၣ်နီၤ မ့ၢ်ဘၣ်တဲ ကၠီကစၢၢ်ထူန့ၣ် ဆဲးကလီဝံၤကလီဂီၤဖဲန့ၣ်တပျၢ်နီၤ, ဘၣ်တဲလၢတဲဝဲ ကၠီကစၢၢ်ထူလဲၤကွၢ်ဝဲဒၣ်မုၢ်ဂၤတဂၤန့ၣ်နီၤ, ပှၤမၤဆူၣ်မၤစီၤအီၤဝံၤဒီး မ့ၢ်ဘၣ်တဲတုၤမ့ၢ်လၢကၠီကစၢၢ်ထူထီၣ်ဖဲလီၤဒီး ပှၤခးသံဝဲဒၣ်တၢ်မုၣ်ပှၢ်တဂၤန့ၣ်က့လီၤနီၤ. တၢ်မုၣ်ပှၢ်တဂၤန့ၣ်သံ ပှၤခးသံအီၤလီၤနီၤ. ဖဲန့ၣ်ကၠီကစၢၢ်ထူန့ၣ် မၤသံဝဲဒၣ်ဖုၣ်ခီၣ်နွံဂၤန့ၣ်လီၤ. ပှၤဖဲန့ၣ်ဘျီကၠီကစၢၢ်ထူန့ၣ် ဟဲက့ၤလီၤဘျီန့ၣ်နီၤ, ဖါတံၢ်ဖါသဲးဝါဒီး အဝဲဒၣ်တဲဝဲဒၣ်လၢနီၢ်တဘ့ၣ်အကၠီတဂၤန့ၣ်နီၤ, ပှၤဟဲပၢၢ်ထီၣ်လီၤနၤ, ဟဲပၢၢ်ထီၣ်လီၤန့ၣ် ဖါတံၢ်ဖါသဲးဝါတဲဝဲဒၣ် ပကဘၣ်စံၣ်လီၤ ဘၣ်မနုၤလဲၣ် ပမ့ၢ်တစံၣ်ဘၣ်ဒီး ပတပူၤလၢၤဘၣ်နီၤ. အဃိန့ၣ် အဝဲသ့ၣ်တဖၣ်န့ၣ် ကၢထီၣ်ခံသၢဂၤလွံၢ်ဂၤန့ၣ်ဘျီန့ၣ် စံၣ်လီၤနီၤ. စံၣ်ဘျီန့ၣ် နီၢ်တဘ့ၣ်န့ၣ်နီၤ, ထံၣ်ထီၣ်က့ၤအကၠီဘျီန့ၣ် တဲဘၣ်ကၠီန့ၣ် ကၠီဧၢနီၤ, မ့မ့ၢ်လၢမိၢ်မိၢ်ဒုးသံလံနီၤ. ဒီးနီၢ်တဘ့ၣ်အကၠီန့ၣ် ကွၢ်လီၤနီၢ်တဘ့ၣ်မ့ၢ်တဲဝဲဒၣ်ဒီး တလိၣ်ဘၣ်သံဒၣ်ဝဲ နမ့ၢ်အိၣ်မူဒ်န့ၣ် တလိၣ်ဘၣ်, အဝဲကၠီအိၣ်ဒံးနီၤ ကၠီကွၢ်ထွဲက့ၤနၤနီၤ. သၢဂၤလွံၢ်ဂၤန့ၣ်ဖျီတဲဝဲ, ဖျီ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  တုၤမ့ၢ်လၢလဲၤတုၤလၢတၢ်လီၢ်တတီၤက့နီၤ. လဲၤတုၤလၢတၢ်လီၢ်တတီၤဘျီဒီး မ့ၢ်ဘၣ်တဲန့ၣ်နီၤ ထံၣ်ဝဲဒၣ်ဒီးပှၤကူပှၤကညီလၢဟးစံၣ်ဖုၣ်ခီၣ်ပယီၤသ့ၣ်တဖၣ်န့ၣ်, ထံၣ်ထီၣ်ဒီးပှၤဟးစံၣ်ဖုၣ်ခီၣ်ပယီၤသ့ၣ်တဖၣ်န့ၣ်ဘျီဒီး မ့ၢ်ဘၣ်တဲအဝဲသ့ၣ်တဖၣ်န့ၣ်ဒီး ထံၣ်လိာ်သးဒီးဒုးအီၣ်ဒုးအီလီၤက့ၤသးတၢ်နီၤ. တဂၤဒီးတဂၤန့ၣ် အိၣ်ဒီးတၢ်အဲၣ်တၢ်ကွံ တၢ်သူၣ်ကညီၤသးကညီၤန့ၣ်လီၤ. ကၠီကစၢၢ်ထူတဘျီန့ၣ်ဒုး ကွၢ်လီၤဖါတံၢ်ဖါသဲးဝါမ့ၢ်တဲဝဲဒၣ်နီၤ, တဘျီညါအံၤဒုးန့ၣ်နီၤ ပကဘၣ်မၤဒ်လဲၣ်. ဒီးမ့ၢ်ဘၣ်တဲဖဲန့ၣ်န့ၣ် ဖါတံၢ်ဖါသဲးဝါဒီးကစၢၢ်ထူန့ၣ်နီၤ, တဲသကိးတၢ်ခဲဖဲန့ၣ်ဘျီန့ၣ် လဲၤထံၣ်ဒီးပှၤဒူဖိသဝီဖိဖဲန့ၣ် ဒိၣ်နာ်က့အိၣ်စ့ၢ်ကီးဒီးသဝီသးပှၢ်တဂၤနီၤ. ဖါတံၢ်သဝီသးပှၢ်ဖဲန့ၣ်တဂၤနာ်က့ တဲသကိးတၢ်နီၤ တၢ်အဝဲသ့ၣ်တဖၣ်န့ၣ် စံၣ်လၢပှၢ်ပူၤလီၤ တမ့ၢ်လၢအိၣ်လၢဒူပူၤသဝီပူၤတဘူၣ်လၢၤဘၣ်. ဖဲလီၤန့ၣ် ဖါတံၢ်ဖါသဲးဝါန့ၣ် လဲၤထံၣ်ဒီးသဝီသးပှၢ်လီၤ တဲသကိးပိာ်သကိးတၢ်ပှီၤပှီၤနီၤ. တဲဝဲဒၣ်ဒ်သိးလၢ ဆၢကတီၢ်ခဲဒုးတမ့ၢ်လၢပက့ၤလၢဒူပူၤသဝီပူၤတဘူၣ်ဘၣ်နီၤ. ဘၣ်မနုၤဃိလဲၣ်န့ၣ်နီၤ, ခီဖျိလၢတၢ်ဆၢကတီၢ်ခဲဒုးတၢ်ကိၢ်တၢ်ဂီၤတၢ်ကီတၢ်ခဲလီၤအဃိန့ၣ် ပကပာ်ဖှိၣ်လိာ်သး ဒ်လဲၣ်ဒ်လဲၣ်န့ၣ် ပကပာ်ဖှိၣ်ထီၣ်လိာ်သးနီၤ. ဘျီန့ၣ်န့ၣ် တၢ်ဆၢကတီၢ်မ့ၢ်ဂ့ၤန့ၣ် ပကထံၣ်လီၤဝဲဒၣ်ပသးဒီး ပှၤကူပှၤကညီမအါဘျီန့ၣ် ပကပာ်ဖှိၣ်ထီၣ်လိာ်သးဘျီန့ၣ်ဒီး မ့ၢ်ဘၣ်တဲန့ၣ် ပမ့ၢ်ဘၣ်ဒုးဝဲဒၣ်ဖုၣ်ခီၣ်မ့ၢ်ဂ့ၤ ပယီၤမ့ၢ်ဂ့ၤန့ၣ် ဖဲတၢ်သ့တၢ်ဘၣ်မ့ၢ်အိၣ်ဒီးပှၤန့ၣ်န့ၣ် ပကစးထီၣ်မၤလီၤနီၤ. သဝီသးပှၢ်န့ၣ်တဲသကိးဒီးဖါတံၢ်ဖါသဲးဝါဒီးကစၢၢ်ထူဝဲဒီးဒူဖိသဝီဖိသ့ၣ်တဖၣ်န့ၣ်တနီၤ ပိာ်သကိးတဲသကိးတၢ်ဖဲန့ၣ်တပျၢ်ဘျီန့ၣ်နီၤ, ဘၣ်တဲလၢအကျါတဂၤန့ၣ် တဲဝဲဒၣ် ဖါတံၢ်အိၣ်ဒံးတဂၤန့ၣ် တဲဝဲဒၣ်နီၤ, ဘၣ်မနုၤလဲၣ်န့ၣ် တမ့ၢ်နထံအိၣ်နထံလၢဖုၣ်ခီၣ်ပယီၤဘၣ်, အိၣ်စ့ၢ်ကီးဒီးကီၤလၤဝါသ့ၣ်တဖၣ်ဒၣ်နီၤ. ကီၤလၤဝါသ့ၣ်တဖၣ်နာ်က့နီၤ အဝဲသ့ၣ်တဖၣ်န့ၣ်ဒုးမ့ၢ်ဘၣ်တဲန့ၣ် အဒုၣ်အဒါဒီးဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ်လီၤ. အဃိန့ၣ်န့ၣ်နီၤ ပဝဲသ့ၣ်တဖၣ်အံၤန့ၣ် ပဆိကမိၣ်သးဒုး ပကလဲၤဝဲဒၣ်ဆူကီၤလၤဝါသ့ၣ်တဖၣ်န့ၣ် အိၣ်တၢ်လီၢ်တကပၤနီၤ. ပမ့ၢ်လဲၤဆူကီၤလၤဝါတၢ်လီၢ်တကပၤန့ၣ်နီၤ အဝဲသ့ၣ်တဖၣ်န့ၣ်န့ၣ် တမ့ၢ်ညါလၢအၢသံလိၣ်သံဘၣ် တၢ်လၢကီၤလၤဝါသ့ၣ်တဖၣ်န့ၣ်န့ၣ် အဝဲသ့ၣ်အဒုၣ်ဒါဒီးပယီၤဒီးဖုၣ်ခီၣ်အဃိန့ၣ် ပမ့ၢ်လဲၤမၤသကိးဘၣ်ဖုးတၢ်ဒီး အဝဲသ့ၣ်တဖၣ်န့ၣ်ဒုး ကကဲဝဲဒၣ်လၢပဂီၢ်န့ၣ် ကကဲတၢ်မၤစၢၤလၢအဝဲသ့ၣ်ဂီၢ်ဖးဒိၣ်ညါ ဘၣ်မနုၤဃိလဲၣ်နီၤ. ပကစၢ်တၢ်လီၢ် ပကစၢ်တၢ်ကျဲန့ၣ် ပနၢၤနီၤ. အဃိန့ၣ်န့ၣ် ကီၤလၤဝါသ့ၣ်တဖၣ်နာ်က့န့ၣ်နီၤ ပမ့ၢ်တွဲဒၣ်အဝဲသ့ၣ်တဖၣ်န့ၣ်ဒုး မၤသးဒုး ကဘၣ်ဂီၢ်လီၢ်ဘၣ်စးတက့ၢ်နီၤ. ဖါတံၢ်ဖါသဲးဝါကနၣ်ဃဲ သဝီသးပှၢ်ကနၣ်ဃဲဃဲ ဘၣ်မ့ၢ်ကၠီကစၢၢ်ထူဒုးကနၣ်ဒီးနၢ်ထူၣ်လိၤထီၣ်နီၤ. ကၠီကစၢၢ်ထူတုၤမ့ၢ်လၢကနၣ်ဝဲနၢ်ထူၣ်လိၤထီၣ်ဘျီန့ၣ်နီၤ ကၠီကစၢၢ်ထူတဲဝဲဒၣ် ဖါတံၢ် မ့ၢ်ကၢ်န့ၣ်ခီန့ၣ်နီၤ ဘၣ်ဃးလၢနတဲကီၤလၤဝါတဒူၣ်န့ၣ်န့ၣ် ပှၤလဲၤကဲအသုးလၢအကျါန့ၣ် ပှၤကညီဖိဧါ, အိၣ်ဝဲသု, ဖါတံၢ်အဖိဒိၣ်ခွါန့ၣ် လဲၤကဲ ဘၣ်တဲန့ၣ် ပိာ်ကီၤလၤဝါခံတဘျုးဂၤညါ, ဒီးဖါတံၢ်အဖိခွါနာ်က့ ပိာ်ကီၤလၤဝါခံလီၤ. အဃိန့ၣ် ကီၤလၤဝါတဒူၣ်န့ၣ်န့ၣ် အဝဲန့ၣ်အဒုၣ်ဒါမး ဒီးပယီၤဒီးဖုၣ်ခီၣ်သ့ၣ်တဖၣ်န့ၣ်, မ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ ကၠီကစၢၢ်ထူန့ၣ် တမ့ၢ်လၢနၢ်ဟူထီၣ်ဘၣ်ဃးလၢကီၤလၤဝါသ့ၣ်တဖၣ်န့ၣ် အဂ့ၢ်အကျိၤဘျီန့ၣ်, ဖါတံၢ်ဖါသဲးဝါန့ၣ် တဲဝဲဒၣ်ဖိဒိၣ်ခွါဧၢနီၤ, အိၣ်ခိးကနၣ်ဒံးကွၢ်တစဲးဖိနီၤ, ဘၣ်မနုၤဃိလဲၣ်န့ၣ်, ဆၢကတီၢ်ခဲအံၤန့ၣ် ပအိၣ်လၢပှၢ်ပူၤဆၢကတီၢ်န့ၣ် ဒ်သိးတၢ်အိၣ်သးဒီးတဘၣ်လီၢ်ဘၣ်စးဘၣ်. ဒီးကၠီကစၢၢ်ထူန့ၣ် တတဲအါနီတမံၤယ့ၢ်ဘၣ်. ဖဲန့ၣ်ဆၢကတီၢ်ဒီး ဖါတံၢ်ဖါသဲးဝါန့ၣ် တဲသကိးတၢ်ဒီးသဝီသးပှၢ်န့ၣ်သ့ၣ်တဖၣ်န့ၣ် ပှီၤပှီၤလီၤန့ၣ် ဖါတံၢ်ဖါသဲးဝါန့ၣ်နီၤ ကဒုးအိၣ်ထီၣ်ဝဲဒၣ်ဖှဲးတဖှဲးနီၤ. မ့မ့ၢ်လၢကၠီကစၢၢ်ထူန့ၣ်ဒီး လၢဖါတံၢ်ဖါသဲးဝါအကျါန့ၣ် အဝဲတအဲၣ်ဒိးအိၣ်ဘၣ်. အဝဲအဲၣ်ဒိးလဲၤလၢကီၤလၤဝါကျါနီၤ, နၢ်ဟူထီၣ်လၢကီၤလၤဝါအဂ့ၢ်အကျိၤထံကီၢ်န့ၣ် အဝဲန့ၣ်အသးစဲလီၤ. ဖဲန့ၣ်ဆၢကတီၢ်န့ၣ် ဖါတံၢ်ဖါသဲးဝါတဲအီၤ ဖိဒိၣ်ခွါဧၢနီၤ, ကၠီကစၢၢ်ထူဧၢ, နမ့ၢ်အဲၣ်ဒိးလဲၤလၢ အဝဲကီၤလၤဝါကျါဒီး နလဲၤဒီးဖါတံၢ်တဂၤန့ၣ်န့ၣ် နလဲၤပိာ်ဖါတံၢ်တဂၤန့ၣ် အခံသ့လီၤနီၤ. ဖဲန့ၣ်ဆၢကတီၢ်န့ၣ် ဖါတံၢ်ဖါသဲးဝါန့ၣ် ကွၢ်ဝဲဒၣ်ကၠီကစၢၢ်ထူတဂၤအံၤနီၤ, ပှၤတဂၤအံၤဒုး ဖျဲးလီၤ. တကးဒံးဘၣ်နီၤ အိၣ်ဒီးဒုၣ်ဒီးဒ့နီၤ, ပှၤတဂၤအံၤဒုး အဲၣ်ဒိးဟ့ၣ်ကီးတၢ်သ့တၢ်ဘၣ်တစဲးတမှဲၤ တဲဝဲဒၣ်. ဟါလီၤခီ, ဟါလီၤခီဘျီန့ၣ်နီၤ, ဖါတံၢ်ဖါသဲးဝါန့ၣ် ကိးဃီၤကၠီကစၢၢ်ထူလၢအကပၤန့ၣ် တဲဝဲဒၣ်, ဖိဒိၣ်ခွါဧၢ, ဖါတံၢ်ကွၢ်နၤဒုး ဖါတံၢ်သးကညီၤနၤ, တကးဒံးဘၣ်နီၤ, ဖါတံၢ်ဒုးသူၣ်အိၣ်သးအိၣ်နၤကၠီဒီလီၤနီၤ. အဃိန့ၣ် ဖါတံၢ်ကဟ့ၣ်နၤဝဲဒၣ် ဖါတံၢ်ဖဲတဘိနီၤ. ဖါတံၢ်ဖဲတဘိအံၤန့ၣ် ဖဲနမ့ၢ်ဟးလၢကျဲမ့ၢ်ဂ့ၤ နမ့ၢ်လဲၤတပူၤဂ့ၤ, တပူၤဂ့ၤဆၢကတီၢ်န့ၣ်လ့အီၤနီၤ. နမ့ၢ်လဲၤလၢကီၤလၤဝါကျါမ့ၢ်ဂ့ၤနီၤ, တမံၤဂ့ၤတမံၤဂ့ၤန့ၣ်နီၤ လ့ဖါတံၢ်ဖဲတဘိအံၤနီၤ. ဒီးတုၤမ့ၢ်လၢ ဖါတံၢ်ဖါသဲးဝါန့ၣ် ဟ့ၣ်လီၤဝဲဒၣ်ကၠီကစၢၢ်ထူလၢဖဲတဘိနီၤ, တမ့ၢ်လၢဖဲထူဖဲစ့ဘၣ်မး, ဖဲတဘိန့ၣ်ဒုး တဲဝဲဒၣ် ဖဲဝဲဒၣ်ဖဲတၢ်ကံးညာ်တဘိနီၤ, ပှၤမၤထီၣ်ဒ်သိးအပျံၤလီၤလၢတၢ်ကံးညာ်ဖိစၢ်န့ၣ် ဒီးတဲဝဲဒၣ်အိၣ်ဒီးအသၣ်တဖျၢၣ်, အသၣ်တဖျၢၣ်န့ၣ်ဒုး မၤသးကလဲၣ်မၤသးကလီၢ်ဒုး အဝဲဒၣ်အဂ့ၢ်အကျိၤတဖျါဘၣ်နီၤ. ဘၣ်ဆၣ်နာ်က့ဖဲတဘိန့ၣ်န့ၣ်နီၤ, ဖါတံၢ်ဖါသဲးဝါန့ၣ် ဟ့ၣ်လ့ထီၣ်ဝဲဒၣ်ဆူ တဲဝဲကၠီကစၢၢ်ထူအကိာ်ဘိလိၤန့ၣ်လီၤနီၤ. တုၤမ့ၢ်လၢကၠီကစၢၢ်ထူန့ၣ် န့ၢ်ဘၣ်ဖဲတဘိန့ၣ်ဝံၤဘျီန့ၣ်နီၤ, ပှၤ စံးဘျုးစံးဖှိၣ်ဝဲဒၣ်ဖါတံၢ်ဖါသဲးဝါန့ၣ်လီၤ. တုၤမ့ၢ်လၢစံးဘျုးစံးဖှိၣ်ဝဲဒၣ်ဖါတံၢ်ဖါသဲးဝါလီၤန့ၣ် အဝဲဒၣ် ကၠီကစၢၢ်ထူန့ၣ် သံကွၢ်ဒၣ်ဖဲတဘိန့ၣ်အဂ့ၢ်အကျိၤနီၤ. တံၤဧၢနီၤ, ဖဲတဘိန့ၣ်အဂ့ၢ်အကျိၤကမၤသးဒ်လဲၣ်နီၤ. ဘၣ်မနုၤဃိလၢနဘၣ်ဟ့ၣ်ယၤလဲၣ်, ဒီးနကစၢ်မ့ၢ်နတဟံးယၤနီၤ. ဖါတံၢ်ဖါသဲးဝါတဲဝဲဒၣ်, အဝဲဘၣ်ဃးလၢဖါတံၢ်တဲ, ဖါတံၢ်ဟ့ၣ်နၤဖဲတဘိအံၤန့ၣ်နီၤ, ဖဲတဘိန့ၣ်ကဲဝဲဒၣ် ဖုဟ့ၣ်ဖုဖးဒိၣ်လၢညါကဟ့ၣ်တ့ၢ်ဝဲဒၣ်ဖါတံၢ်နီၤ. ဖဲတဘိဒုး တမ့ၢ်လၢဖါတံၢ်လံၣ်နၤလီနၤဘၣ်, ဖဲတဘိဒုး နမ့ၢ်လ့ၣ်ဒုး မ့ၢ်လီၤပှၤမ့ၢ်ခးနၤဒီးကျိဒုး တမ့ၢ်လၢကပိၢ်ဘၣ်နီၤ. တကးဒံးဘၣ်နီၤ, ဖဲမ့မ့ၢ်လီၤလိာ်ခိၣ်တြီကစၢ်ဒုး တမ့ၢ်လၢပှၤမၤနၤကလီကလါတန့ၢ်ဘၣ်နီၤ. ပှၤခးနၤဒီးကျိဒုးတပိၢ်ဘၣ်ဒုးလီၤတံၢ်လီၤနီၤ. ဖဲန့ၣ်ဆၢကတီၢ်ဘျီန့ၣ် ကၠီကစၢၢ်ထူန့ၣ် ကွၢ်လီၤဖါတံၢ်ဖါသဲးဝါမဲာ်တဲဝဲဒၣ် တံၤဧၢ, မ့ၢ်ကန့ၣ်န့ၣ်နီၤ, ယကလ့ၣ်ထီၣ်လၢယကိာ်ဘိလိၤနီၤ, မ့ၢ်ကန့ၣ် နခးစါကွၢ်ယၤတထံၣ်နီၤ. နခးစါယၤမ့ၢ်တပိၢ်ဘၣ်န့ၣ် ယနၢ်လီၤ. နခးယၤမ့ၢ်ပိၢ်ဒုးဒီး ယကဘၣ် ယမ့ၢ်တသံဘၣ်နာ်က့ဒီး ယအိၣ်လၢနကပၤဆၢကတီၢ်ကါအံၤဒုး နကဘၣ်ယါဘျါန့ၢ်ကယၤန့ၣ်. ဖဲန့ၣ်ဆၢကတီၢ်လီၤနီၤ, ဖါတံၢ်ဖါသဲးဝါန့ၣ် ဂီၢ်လီၤဝဲဒၣ်ကျိန့ၣ်, ဂီၢ်လီၤကျိန့ၣ် ခးဝဲဒၣ်ကၠီကစၢၢ်ထူန့ၣ်, လၢကၠီကစၢၢ်ထူလ့ထီၣ်ဖဲတဘိန့ၣ် အဆၢကတီၢ်န့ၣ်, ဖါတံၢ်ဖါသဲးဝါခးဒီးကျိနာ်က့ တပိၢ်ဘၣ်နၤ, ပှၤဖဲန့ၣ်ဘျီသဝီသးပှၢ်နာ်က့န့ၣ်နီၤ, ဖုးဘၣ်သးတဘျီဃီနၤ. ဒီးသဝီသးပှၢ်န့ၣ် ကွၢ်လီၤဖါတံၢ်ဖါသဲးဝါမဲာ်တဲဝဲဒၣ်ဒီး, ဒီးနသးပှၢ်လံနီၤ, နခးဝဲဒၣ်ဒီးပှၤကညီဒီးကျိဒီးမ့ၢ်ပိၢ်ဒီးပှၤသံဝဲသ့နၤ. အလါ, တညီညီဘၣ်, တညီညီဘၣ်, ဖါတံၢ်ဖါသဲးဝါကွၢ်သဝီသးပှၢ်မဲာ်တဲဝဲဒၣ် တဘၣ်ကိၢ်ဘၣ်ဂီၤရ့ၣ်နီၤ, ဘၣ်ဃးလၢသးဖိဒိၣ်ခွါအံၤန့ၣ် ခဲမုၢ်ဆ့ၣ်ဃီန့ၣ်နီၤ, ယနာ်လၢအဝဲဒၣ်န့ၣ်န့ၣ် အဝဲကလဲၤပိာ်ဝဲဒၣ်ဖါတံၢ်တဂၤန့ၣ်ခံလၢကလဲၤဆူကီၤလၤဝါအိၣ်တၢ်လီၢ်တကပၤန့ၣ်အဃိန့ၣ်ဒီး ကလဲၤဒၣ်ဝဲ, တချုးလၢလီၤဖးဒီးယၤဆၢကတီၢ်ဒံးဘၣ်ဒီး ယအဲၣ်ဒိးစါကွၢ်တစဲးတမှဲနီၤ. ဖဲန့ၣ်ဆၢကတီၢ်သဝီသးပှၢ်တၢ်ဖုးဘၣ်သးညီမွၤနၤ အါ, ပှၤခံဂၤအံၤ စါကွၢ်လိာ်သးဒီးကလီၤဖးလိာ်သးဆၢကတီၢ်ဒီး စါကွၢ်လိာ်သး တမ့ၢ်စါကွၢ်ဂ့ၤလိာ်ကွဲလိာ်သးလဲၣ်, ခးလိာ်သးဒီးကျိဒီးကျိ, ကျိဒီးတၢ် ကျိချံအိၣ်မူနီၤဒီးခးတပိၢ်ဘၣ်ဒီးပှၤဂၤ, ပှၤထံဆးလီၤမးလဲၣ်ပှၤခံဂၤအံၤ. ဖဲန့ၣ်ဆၢကတီၢ်ဘျီန့ၣ် ဟါလီၤခီနီၤ, ကၠီကစၢၢ်ထူန့ၣ်ဒုး ပှၤ လဲၤဃီၤဝဲဒၣ်လၢဒ့မုၣ်ဖိတဂၤဃီ လၢမၤပူၤမၤဖျဲးဝဲတဂၤန့ၣ်အိၣ်န့ၣ်နီၤ. လဲၤဃီၤလၢဒ့မုၣ်ဖိတဂၤန့ၣ်အိၣ်ဘျီန့ၣ် ဒ့မုၣ်ဖိန့ၣ်တဲအီၤနီၤ, ကၠီဧၢနီၤ, ပှၤဒ့မုၣ်ဖိန့ၣ် စံးဘျုးနီၣ်တဘ့ၣ်န့ၣ် စံးဘျုးစံးဖှိၣ်ဒၣ်ကၠီကစၢၢ်ထူန့ၣ်, တဲဝဲဒၣ်ကၠီဧၢ တၢ်ဘျုးတၢ်ဖှိၣ်လၢနမၤပူၤမၤဖျဲးသးလီၤနီၤ, မ့တမ့ၢ်ဒီး ပှၤသးဘျးလံနီၤ, ပှၤမၤဆူၣ်မၤစီၤသးလံ မ့တမ့ၢ်လၢနၤဘၣ်ဒီး ကၠီကစၢၢ်ထူတဲအီၤနီၤ, ဒ့မုၣ်ဧၢ, တဘၣ်ကိၢ်ဘၣ်ဂီၤရ့ကၠီတဲ, ဖဲကၠီအိၣ်မူဒံးခါဒီး ကၠီဂုာ်ကျဲးစၢးဒၣ်လၢနဂီၢ်နီၤ, ဘၣ်ဆၣ်သနာ်က့ ကၠီမ့ၢ်တအိၣ်လၢၤဘၣ်ဆၢကတီၢ်ဒီး ကၠီမၤတဘၣ်လၢၤဘၣ်, ဘၣ်ဆၣ်နာ်က့နီၤ တဟါညါန့ၣ်နီၤ, ကၠီအဲၣ်ဒိးတဲဒၣ်ဒီးနၤတပျၢ်ဖိနီၤ. ဖဲန့ၣ်နီၣ်တဘ့ၣ်န့ၣ်တဲကၠီဧၢ, နတဲဒၣ်တပျၢ် နတဲဒၣ်ဒီးနၤတဘၣ်နီတမံၤဘၣ်နီၤ. နီၣ်တဘ့ၣ်နီၤ, သ့ၣ်ညါဝဲဒၣ်လၢကၠီကစၢၢ်ထူန့ၣ်နီၤ, မၤစၢၤယါန့ၣ်ဘျီန့ၣ် နီၣ်တဘ့ၣ်န့ၣ် သ့ၣ်ညါဝဲဒၣ်လၢကၠီကစၢၢ်ထူအတၢ်အဲၣ်အီၤယ့ၣ်လီၤ. နီၣ်တဘ့ၣ်န့ၣ် ဟဲဃီၤလၢကၠီကစၢၢ်ထူကပၤလီၤန့ၣ် ဖီၣ်ဟုတံၢ်ဝဲဒၣ်ကၠီကစၢၢ်ထူန့ၣ် တဲဝဲဒၣ်ကၠီဧၢနီၤ, အဒၣ်စံးဘျုးစံးဖှိၣ်ဝဲန့ၣ်, ဒီးကၠီကစၢၢ်ထူန့ၣ် တုၤမ့ၢ်လၢပှၤပိာ်မုၣ်ဖိ နီၣ်တဘ့ၣ်တဂၤန့ၣ် ဒိၣ်ပိာ်မုၣ်ဂ့ၤမးတဲဝဲ, အိၣ်ဒိၣ်ပိာ်မုၣ်န့ၣ်နီၤ, ထီထီဖိဃဲးဃဲးဖိလီၤအဲၣ်လီၤကွံ ဒိၣ်တၢ်ဂ့ၤဒိၣ်တၢ်ဝါလီၤနီၤ. ဖီၣ်ဟုတံၢ်ဝဲကၠီကစၢၢ်ထူဘျီဒီး ကၠီကစၢၢ်ထူနာ်က့ဒုးသူၣ်ခုၣ်လီၤသးခုၣ်လီၤတဘျီဃီန့ၣ်, ခံဂၤန့ၣ်နီၤ, တဲသကိးတၢ်ဘၣ်ဃးလၢတၢ်အဲၣ်တၢ်ကွံအဂ့ၢ်အကျိၤန့ၣ်လီၤ. တဘျီန့ၣ် တုၤမ့ၢ်လၢနီၣ်တဘ့ၣ်ဒီးကၠီကစၢၢ်ထူခံဂၤန့ၣ် တဲသကိးတၢ်တၢ်အဲၣ်တၢ်ကွံလီၤဒီး ဘၣ်တဲနီၣ်တဘ့ၣ်န့ၣ်နီၤ, အဝဲတဲကၠီဧၢ, ခဲမုၢ်ဆ့ၣ်ယနၢ်ဟူလၢနကလဲၤလၢကီၤလၤဝါကျါတကပၤန့ၣ်မ့ၢ်ဧါနီၤ. ဖဲန့ၣ်ကၠီကစၢၢ်ထူန့ၣ်တဲဝဲဒၣ်အၢ, ခဲမုၢ်ဆ့ၣ်န့ၣ်ဒုး ယကလဲၤဝဲဒၣ်လၢ ကန့ၣ်နီၤ, ယပာ်လီၤယသးလၢယကလဲၤဆူကီၤလၤဝါတၢ်လီၢ်တကပၤန့ၣ်လီၤနီၤ. လၢကီၤလၤဝါသ့ၣ်အကျါန့ၣ်လီၤ. အဃိန့ၣ် နနဲနမိၢ်တ့ၢ်လီၢ်ခံန့ၣ်နီၤ, အိၣ်တ့ၢ်ဒီးနကၠီမုၣ်ဂ့ၤ, အိၣ်တ့ၢ်ဒီးဖါတံၢ်ဖါသဲဝါဖဲအံၤနီၤ, ဆၢကတီၢ်မ့ၢ်ဘၣ်ဘျီန့ၣ် ယကဟဲက့ၤဆူနအိၣ်ဒီး ယကဟဲက့ၤဃုထံၣ်ကနၤလီၤနီၤ. နီၣ်တဘ့ၣ်န့ၣ် ပှၢ်တုၤမ့ၢ်လၢကၠီကစၢၢ်ထူတဲဝဲဘျီ နီၣ်တဘ့ၣ်န့ၣ်နီၤ, ဖီၣ်ဟုတံၢ်ဝဲဒၣ်ကၠီကစၢၢ်ထူန့ၣ် တဲဝဲကၠီဧၢ, ဟဲက့ၤဆူယအိၣ်နီၤ. ဒ်နအၢၣ်လီၤတ့ၢ်ယၤလၢယအၢၣ်လီၤတ့ၢ်နၤအသိးန့ၣ်နီၤ, နမ့ၢ်တဟဲက့ၤဆူယအိၣ်ဘၣ်ဒီး ယကအိၣ်နီပှၢ်ဂ့ၤလီၤနီၤ. တမ့ၢ်လၢပှၤပိာ်ခွါလၢအဂုၤအဂၤဒီး တမ့ၢ်လၢယကဃုထၢလၢၤဘၣ်, ဒီးယကအိၣ်ခိးနၤတုၤလၢနဟဲက့ၤဆူယအိၣ်လီၤ. ဖဲလီၤန့ၣ်နီၤ, ကၠီကစၢၢ်ထူန့ၣ် ကွၢ်လီၤဝဲဒၣ်ဖါတံၢ်ဖါသဲဝါ တုၤမ့ၢ်လၢမုၢ်ဆ့ၣ်ထီၣ်လၢန့ၣ် ကွၢ်လီၤဖါတံၢ်ဖါသဲဝါမ့ၢ်တဲဝဲဒၣ်တံၢ်ဧၢနီၤ, ကွၢ်ထွဲန့ၢ်သးဒီးဖိဒိၣ်မုၣ်ဒီးဖိဒိၣ်ခွါခံဂၤအံၤအီၤ, ဒ်ပၢ်ဒ်သိးနကစၢ်ဖိနကစၢ်လံၤန့ၣ်, အဃိန့ၣ်ဒုးယၤဒုးတနံၤညါဒုး ဒ်သိးဖါတံၢ်အန့ၣ်ကက့ၤဃီၤဆူန့ၣ်တကပၤအဃိန့ၣ် ယကလဲၤလီၤနီၤ. ကၠီကစၢၢ်ထူန့ၣ် ပိာ်ထီၣ်ဒီးဖါတံၢ်တဂၤန့ၣ်ခံန့ၣ် လဲၤဝဲဒၣ်ဆူ မ့ၢ်ဘၣ်တဲလၢအဖုၣ်န့ၣ်နီၤ, လဲၤဝဲဒၣ်ဆူကီၤလၤဝါကျါတကပၤနီၤ. လဲၤဆူကီၤလၤဝါတၢ်လီၢ်တကပၤဘျီန့ၣ် တုၤမ့ၢ်လၢပှၤထံၣ်လီၤကၠီကစၢၢ်ထူန့ၣ်တၢ်ကီၤလၤဝါတဒူၣ်န့ၣ်န့ၣ် ဖုးဘၣ်သးယဲဒီး တဲဝဲဒၣ်ပှၢ်ပှၤတဂၤဒုးလဲၤလၢကဲသုးနၤ, ကၠီကစၢၢ်ထူလဲၤဝဲလၢပှၤကျါနၤ တမ့ၢ်တဲကီၤလၤဝါဘၣ်ယံဘၣ်ဘၣ်ဆၣ်နာ်က့နီၤ. ဖဲန့ၣ်ဆၢကတီၢ်န့ၣ် ပှၤအိၣ်ဖဲပှၤကညီကဲကီၤလၤဝါသုးဖဲန့ၣ်အကျါတဂၤန့ၣ် တဲကီၤလၤဝါဘၣ်လီၤတဲဝဲ, တဲကီၤလၤဝါဘၣ်မူနီၢ်ညါနၤ. ဖဲန့ၣ်ဆၢကတီၢ်န့ၣ်နီၤ ကၠီကစၢၢ်ထူန့ၣ် လဲၤကဲကီၤလၤဝါသုးဘျီန့ၣ် ပှၤသိၣ်လိမၤယုၤအီၤဘၣ်ဃးလၢ မ့ၢ်ထံၣ်ထီၣ်ခိၣ် မ့ၢ်ထံၣ်ထီၣ်သုးခိၣ်သုးနၢ်န့ၣ် ဘၣ်မၤဒ်လဲၣ်. ပှၢ်ကၠီကစၢၢ်ထူန့ၣ်မၤထံဆးလီၤနၤ. လဲၤကဲကီၤလၤဝါသုးဖဲန့ၣ် တပျၢ်လီၤ မ့ၢ်ဘၣ်တဲကီၤလၤဝါသုးသ့ၣ်တဖၣ်န့ၣ်နီၤ, ဒုးဝဲဒၣ်ဒီးဖုၣ်ခီၣ်ဝဲနၤ, ဒုးဝဲဒီးဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ် ဖဲန့ၣ်ဆၢကတီၢ်န့ၣ်ဒီး ကၠီကစၢၢ်ထူဒီးတၢ်လီၢ်တၢ်ကျဲန့ၣ်နၢၤဝဲ တုၤမ့ၢ်လၢကၠီကစၢၢ်ထူနၢၤတၢ်လီၢ်တၢ်ကျဲဘျီနီၤ ဟးပိာ်ကီၤလၤဝါခံန့ၣ် ကီၤလၤဝါသ့ၣ်တဖၣ်န့ၣ်နာ်အီၤလီၤ. အဝဲဒၣ်န့ၣ် မ့ၢ်ဘၣ်တဲမၤသံဖုၣ်ခီၣ် မ့ၢ်ဝၢ်လီၤခးဖုၣ်ခီၣ်န့ၣ်နီၤ, ခးဖုၣ်ခီၣ်လၢကျၢၤသး မၤသံဖုၣ်ခီၣ် ပယီၤသ့ၣ်မၤသံဖုၣ်ခီၣ် ပယီၤလၢကျၢၤသးလီၤ တၢ်တဲဝဲလၢကၠီကစၢၢ်ထူန့ၣ်. အဃိန့ၣ်ဒီး မ့ၢ်ဘၣ်တဲကီၤလၤဝါသ့ၣ်တဖၣ်န့ၣ် နာ်အီၤဒိၣ်မး. ဖဲန့ၣ်ဘျီန့ၣ်နီၤ ဘၣ်တနံၤနၤဧၢ တဲဝဲ ကီၤလၤဝါသ့ၣ်တဖၣ်န့ၣ်ဒီဖှဲးနၤ ဒီးပှၤကညီသ့ၣ်တဖၣ်ဒီဖှဲးနၤ, ပှၤကညီန့ၣ်ကဲကီၤလၤဝါသုးဖဲန့ၣ်န့ၣ် တစှၤဘၣ်တဲဝဲ. ဒီးမ့ၢ်တဲလဲၤတုၤလၢသဝီတဖျၢၣ်န့ၣ် ဆ့ၣ်နီၤတဲသကိးအီၣ်သကိးတၢ်ထီၣ်ဒီးဃီၤသၣ်န့ၣ်နီၤ, အီၣ်သကိးတဲသကိးတၢ်ဂ့ၤမး, နံၤသကိးနံၤဝဲပျီၢ်ဒီဖှီၣ်ဖှီၣ်နၤ. ဖဲန့ၣ်ကၠီကစၢၢ်ထူန့ၣ် ထီၣ်ဃီၤသၣ်ဟဲက့ၤလီၤ. ဟဲက့ၤလီၤဘျီန့ၣ်နီၤ ကီၤလၤဝါကျါအိၣ်တဂၤယဲနၤ, ကီၤလၤဝါနာ်က့ ပှၤပ့ၣ်လံးက့ၤအိၣ်ဒီဒူၣ်လီၤဒၣ်တဲဝဲဒၣ် ကီၤလၤဝါသ့ၣ်တဖၣ်နာ်က့န့ၣ် တဘျီန့ၣ် ဒ်သိးလၢတဂၤဒီးတဂၤန့ၣ် ထိလိာ်သးလီၤနၤ, ဒ်သိးမၤထိလိာ်ကွဲလိာ်သးမး. ပှၤထိလီၤဖဲန့ၣ်န့ၣ် ကၠီကစၢၢ်ထူနာ်က့ကွၢ်နၤ ကီၤလၤဝါအိၣ်တဂၤထိပ့ၣ်နၤအဃိန့ၣ်ဒုး ကၠီကစၢၢ်ထူတဲဝဲဒၣ်လၢသးအဲၣ်ဒိးစၢ်ဝါနၤ, သးအဲၣ်ဒိးထိလိာ်ကွဲနၤ, ထိလိာ်ကွဲလီၤမး ခီၣ်ထံးန့ၣ် အဝဲသ့ၣ်တဲသကိးလိာ်သးလၢကထိလိာ်ကွဲ, တမ့ၢ်လၢထိလိာ်တၢ်တၢ် ကၠီကစၢၢ်ထူတၢ်ထိပသ့ၣ်ကီၤလၤဝါတၢ်န့ၣ်နီၤ ဘၣ်ဝဲဒၣ် ဆါထီၣ်ဆါထီၣ်လီၤ ကီၤလၤဝါတၢ် ကိၢ်လိာ်ထီၣ်အံၤလီၤတဘျီန့ၣ်, လၢကီၤလၤဝါကိၢ်လိာ်လီၤ ထိနၤထိယၤထိနၤအ့ၣ်လီၤယၤအ့ၣ်လီၤတဘျီ နၤဆူၣ်ထီၣ်ယၤဆူၣ်ထီၣ်တဲဝဲ. တုၤမ့ၢ်လၢနၤဆူၣ်ယၤဆူၣ်လီၤန့ၣ် တဲဝဲဒၣ် ကီၤလၤဝါန့ၣ် က့ၤဖီၣ်ထီၣ် rifle တကျီၢ်န့ၣ်, တုၤမ့ၢ်လၢက့ၤဖီၣ်ထီၣ် rifle တကျီၢ်လီၤန့ၣ် ထုးထီၣ်ရဲၣ်ဖၢဒၣ်ရဲၣ် ဆဲးထီၣ်ဝဲဒၣ်ခးဝဲဒၣ် ကၠီၤကစၢၢ်ထူန့ၣ်, ခးဃီၤကၠီၤကစၢၢ်ထူန့ၣ် ကၠီၤကစၢၢ်ထူတကးနီတမံၤ, လၢခးကၠီၤကစၢၢ်ထူန့ၣ်နီၤ, ခွဲးန့ၣ်သီၣ်ကျါ အါ မ့ၢ်ဝဲလဲၣ်နၤ ကိလၤဝါတၢ်ပှံၢ်ထီၣ်ထုးထီၣ်ဒီးသကိးကျိတကျီၢ်ထုးထီၣ်ဘျီန့ၣ်, ဆဲးထီၣ်ဝဲနၤ, ဆဲးထီၣ်ဒီးကျိတကျီၢ်ဘျီန့ၣ်နီၤ ခးဂီၤဃီၤဝဲဒၣ်ဆူ ကၠီၤကစၢၢ်ထူန့ၣ် ခွဲးလီၤဒီးဝဲနၤ, သီၣ်ဒီးကျါလီၤနၤ, တဲဝဲဒၣ်ခးဝဲဒၣ်ကၠီၤကစၢၢ်ထူန့ၣ်ဒီးကျိန့ၣ်နွံခိၣ်န့ၣ်ဝဲ, ရဲၣ်ဖၢနွံခိၣ်န့ၣ် ခးဝဲဒၣ်ကၠီၤကစၢၢ်ထူန့ၣ် ဖဲန့ၣ်ခးကၠီၤကစၢၢ်ထူဒီးရဲၣ်ဖၢနွံခိၣ်န့ၣ်နီၤ နွံထံၣ်န့ၣ် ခးဝဲတပူၤနီတထံၣ်ဘၣ်အဃိန့ၣ်, ပှၤသးတမံဘၣ် ထုးထီၣ်ကျိဂီၤထီၣ်ဆူဃီၤခံန့ၣ် ခွဲးန့ၣ်ပိၢ်ဒါလီၤတဲဝဲ. ဖဲန့ၣ်ဆၢကတီၢ်ပှၤဖုးဘၣ်သး ကိလၤဝါသ့ၣ်တဖၣ်န့ၣ်ဖုးဘၣ်သး, ဒီးတၢ်လၢကိလၤဝါသ့ၣ်တဖၣ်န့ၣ် တထံၣ်ကြီဝဲဒၣ် ပှၤအိၣ်ဒီးကသံၣ်ကသီ ပှၤပံပှၤကျၢၤ ပှၤခးတပိၢ် ခးတနၢၤဘၣ်အံၤန့ၣ် တအိၣ်ကြီဘၣ်နၤ. စးထီၣ်ဖဲန့ၣ် ကၠီၤကစၢၢ်ထူန့ၣ် တဲဘၣ်ဝဲဒၣ်ဘၣ်ဃးလၢပှၤကညီ translate အိၣ်တဂၤအံၤနၤ တဲဝဲဒၣ် သးတအဲၣ်ဒိးမၤသံမၤဝီလိာ်သးဘၣ်မး, ပဟဲကဲသုး သးဟဲကဲသုးလၢကိလၤဝါကျါန့ၣ် သးအဲၣ်ဒိးမၤစၢၤကိလၤဝါလီၤမး. အဃိန့ၣ်ဒ်သိး ကိလၤဝါသ့ၣ်တဖၣ်န့ၣ် သုတမၤ သုတထီဒုၣ်ထီဒါလိာ်သးတဂ့ၤ ပဟဲမၤသကိးတၢ်ဒ်သိးလီၤမး. Interpreter ဖဲ ပှၤကျီၢ်ထံတၢ်န့ၣ် တဲကျီၢ်ထံလီၤတၢ်ဖဲန့ၣ်တပျၢ်နီၤ, ကိလၤဝါအကျါတဂၤန့ၣ် ပှၤသးတမုာ်ဒၣ် ကၠီၤကစၢၢ်ထူဘၣ်နၤ လၢခးဝဲဒီးကျိတပိၢ်ဘၣ်ခါန့ၣ် အဲၣ်ဒိးခးသံကၠီၤကစၢၢ်ထူနီၤ. ဘၣ်ဆၣ်သနာ်က့ ခးဝဲဒၣ်တပိၢ်ဘၣ်အဃိန့ၣ်နီၤ ကၠီၤကစၢၢ်ထူန့ၣ် တဲဝဲဒၣ်ဘၣ်ဒီးတနံၤလဲၤလုၢ်ထံနၤ, လဲၤလီၤလုၢ်ထံသ့ဃၢၤသး ပှၤဟ့ၣ်လီၤဒီးကိလၤဝါကူကၤမူနီၢ်နၤ, ကူကၤဒ်တဲဝဲဒၣ်လၢလိၤတစိၤလီၤတဲဝဲဒၣ်, သုးကူသုးကၤန့ၣ်တစိၢ် ကိလၤဝါဟ့ၣ်လီၤသုးကူသုးကၤန့ၣ်တစိၢ်လၢလိၤလီၤ. ဒီးကျိချံန့ၣ်ဒ်12 ဖျၢၣ်တဲဝဲဖဲန့ၣ် ပှၤဟ့ၣ်လီၤဒီးကျိချံ 12 ဖျၢၣ်န့ၣ်, ဖဲန့ၣ်ဆၢကတီၢ်ဘျီဒီး မ့ၢ်ဘၣ်တဲ အဝဲလုၢ်ထံဃဲဃဲဆၢကတီၢ်နီၤ, ကိလၤဝါတဂၤဃီလၢအထိဒီးဝဲဒၣ်ဒီးကၠီၤကစၢၢ်ထူတဂၤန့ၣ်န့ၣ် ပှၤအဝဲဒၣ်န့ၣ် သူၣ်တမုာ်သးတမံဝဲဒၣ်ကၠီၤကစၢၢ်ထူဘၣ်န့ၣ် အိၣ်တကွဲးနၤ, အဝဲန့ၣ်ထုးထီၣ်ဒီတဘ့ၣ်နၤ, ထုးထီၣ်ဒီတဘ့ၣ်န့ၣ် လဲၤညါရူရူရူလၢကၠီၤကစၢၢ်ထူလုၢ်ထံလီၢ်န့ၣ်, လုၢ်ထံဃဲဃဲထံကျိန့ၣ်န့ၣ်, အဝဲထုးထီၣ်ဒီတဘ့ၣ်လဲၤယီယီဆဲးကၠီၤကစၢၢ်ထူချၢဃံဒီးဒီန့ၣ် ကၠီကၠီကၠီနီၤ, လၢဆဲးကၠီၤကစၢၢ်ထူချၢဃံဒီးဒီကၠီကၠီဆဲးဝဲတနၢယ့ၢ်ဘၣ်နၤတဲဝဲ, တုၤမ့ၢ်လၢဆဲးကၠီၤကစၢၢ်ထူတနၢဘၣ်ဘျီန့ၣ်နီၤ ကၠီၤကစၢၢ်ထူကွၢ်ထီၣ်မ့ၢ်လီၤန့ၣ်, ကၠီၤကစၢၢ်ထူန့ၣ် ဖီၣ်တံၢ်ဝဲဒၣ်ကိလၤဝါန့ၣ် အစုဒ့ဒီးဒီန့ၣ် လၢဖီၣ်တံၢ်လီၤန့ၣ် ကၠီၤကစၢၢ်ထူန့ၣ် ကိးဝဲဒၣ်ကိလၤဝါန့ၣ် စုဒ့ဒီးဒီတထံၣ်န့ၣ် ဖြါကနၤ, ကိလၤဝါန့ၣ် အစုဒ့ တဲတကိးနီၤဖဲန့ၣ် ညါဖးလဲၢ်တကိးနၤဖဲန့ၣ်, လၢကၠီၤကစၢၢ်ထူကဆဲးသံအီၤဆၢကတီၢ်န့ၣ်, ကိလၤဝါန့ၣ် ဃ့ဝံသးစူၤဝဲဒၣ်ကၠီၤကစၢၢ်ထူန့ၣ်လီၤနီၤ. ကၠီၤကစၢၢ်ထူဒုးတၢ်တဲကိလၤဝါတဘၣ်အါဘၣ်နၤ, တဲကိလၤဝါဘၣ်ဒီး yes ဒီး no, okay, alright ဖိမတၤဖိဒုးတဲဝဲကဘၣ်ယၤသ့နီၤ. ဖဲမ့ၢ်တဲပၠးစုပၠးခီၣ် ကၠီၤကစၢၢ်ထူကမၤသံအီၤဒီးကိလၤဝါဒၣ်န့ၣ်, ကၠီၤကစၢၢ်ထူဖီထီၣ်ဝဲဒၣ်ခိၣ်သၣ်ဃံန့ၣ် ကၠီၤဒီးယိၤဝဲဒၣ်ထံဖဲန့ၣ် သံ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 မူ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 , ကသါဘျဲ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  ကိလၤဝါန့ၣ် ကိးပသူဖဲန့ၣ်, တပျၢ်လီၤနီၤ ကိလၤဝါန့ၣ် ဖုးဘၣ်သးလၢ ခးဝဲဒၣ်ကၠီၤကစၢၢ်ထူတပိၢ်ဘၣ်, ဒီးဆဲးဝဲဒၣ်ကၠီၤကစၢၢ်ထူဒီးဒီန့ၣ် တနၢၤဘၣ်အဃိန့ၣ်န့ၣ်နီၤ ကိလၤဝါန့ၣ် စးထီၣ်ဖဲန့ၣ်ဝံၤန့ၣ်န့ၣ် ပှၤမုၢ်ဒုးအီၣ်တၢ်အီၣ်တၢ်အီသ့ၣ်တဖၣ် မ့ၢ်ဝံၣ်မ့ၢ်ဆၢ ပှၤမ့ၢ်ဟ့ၣ်လီၤဒီးအီၣ်ဒီးသ့ၣ်ဒီးမ့ၤသ့ၣ်တဖၣ်နီၤ, ဟဲဃီၤဆူကၠီၤကစၢၢ်ထူန့ၣ်, ပှၤအဲၣ်ကၠီၤကစၢၢ်ထူ ပာ်ကဲကၠီၤကစၢၢ်ထူ တဲဝဲဒၣ် မ့ၢ်ဘၣ်တဲနီၤ ကၠီၤကစၢၢ်ထူမံဖဲန့ၣ် လဲၤမံဒီးကၠီၤကစၢၢ်ထူဖဲန့ၣ် ကၠီၤကစၢၢ်ထူထီၣ်ကၢၢ်ကပၤဖဲန့ၣ်, ထီၣ်ပီကၠီၤကစၢၢ်ထူလၢကၢၢ်ကပၤလီၤ. ပှၤကိလၤဝါန့ၣ်လီၢ်ခံန့ၣ် ကိးဝဲဒၣ်ကၠီၤကစၢၢ်ထူန့ၣ်လၢသရၣ်သရၣ်လီၤ လၢသုးခိၣ်လီၤတဲဝဲ ဘၣ်မနုၤဃိလဲၣ်န့ၣ် ကိလၤဝါန့ၣ်ပျံၤဘၣ်ဝဲဒၣ်ကၠီၤကစၢၢ်ထူဒိၣ်မးနီၤ. ဖဲန့ၣ်န့ၣ် ကိလၤဝါဒၣ်န့ၣ် တဲဘၣ်သမူသကိးနၤ ဖဲအဝဲသ့ၣ်အဖှဲးအကျါန့ၣ်, တဲဘၣ်နၤ, ဒီးကိလၤဝါန့ၣ် တကးဒံးဘၣ်တဲဘၣ်ဒီးသုးခိၣ်ဖိဖဲန့ၣ်အကျါတၢ်တဲဝဲဒၣ်, ပှၤတဂၤဒုး, ပှၤ, ယမၤန့ၣ် တဘျုးဘျီယၤနီၤ ယခးသံအီၤဒီးကျိန့ၣ် ယခးကျိနွံခိၣ်န့ၣ်နီၤ တပိၢ်ဘၣ်, တကးဒံးဘၣ်ယဆဲးအီၤဒီးဒီနီၤ သုမ့ၢ်တနာ်ဘၣ်န့ၣ် သုစါကွၢ်နီၤ. ပှၤအါဒံအါဂၤန့ၣ် ကၠီၣ်ထံဘၣ်ကၠီၤကစၢၢ်ထူကလဲၣ်န့ၣ်နီၤ, ကၠီၤကစၢၢ်ထူတဘျီဂ့ၤတဘျီဂ့ၤလၢမ့ၢ်တိၢ်ကီၢ်ဒီးဖုၣ်ခီၣ်ဒီးပယီၤန့ၣ် ကၠီၤကစၢၢ်ထူန့ၣ် ထီၣ်ရူၤရူၤလီၤ. ပှၤဝံပှၤဂၤန့ၣ်နီၤ, မ့ၢ်ဘၣ်တဲပှၤခးလၢန့ၣ်ကျိချံနီၤ ကၠီၤကစၢၢ်ထူတခးလၢကျိချံဘၣ်ဒီးဒီတဘ့ၣ်န့ၣ်, ထီၣ်ညါရူၤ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 လၢပှၤမဲာ်ညါန့ၣ်နီၤ, မ့ၢ်ဘၣ်တိၢ်ကီၢ်ပယီၤန့ၣ် ဖီၣ်ပယီၤန့ၣ် ကျီပယီၤဒီးကျီဖုၣ်ခီၣ်န့ၣ် ကၠူကၠူကၠူဆဲးသံယါလီၤ. ထီၣ်ဟံးန့ၢ်ဒီးပယီၤသ့ၣ်တဖၣ်ဒီးဖုၣ်ခီၣ်သ့ၣ်တဖၣ်အကျိန့ၣ်နီၤ. ပှၢ်ဖဲန့ၣ်ဆၢကတီၢ်န့ၣ်န့ၣ် ကိလၤဝါသ့ၣ်တဖၣ်န့ၣ် ဖုးဘၣ်သးလၢ ကၠီၤကစၢၢ်ထူတဂၤအံၤ ပှၢ်မ့ၢ်ပှၤတဂၤလၢအဖျဲး မ့ၢ်ပှၤတဂၤလၢဒုးတၢ်ဖျဲးဒုးတၢ်ဂ့ၤဒိၣ်မး, ဒီးမ့ၢ်ပှၤတဂၤလၢ အိၣ်ဒီးအစိကမီၤအဃိန့ၣ် ကိလၤဝါသ့ၣ်တဖၣ်န့ၣ်နီၤ, ဖဲအဝဲသ့ၣ်တဖှဲးအကျါ ပှၤကအိၣ်ဝဲဒၣ်ဖဲပှၤ 40 50 100 ကျါဃၣ်ဃၣ်န့ၣ် ပိၢ်သကိးတဲသကိးဝဲဒၣ်လၢ ပှီၤပှီၤလၢ ပှၤတဂၤဒုန့ၣ် ပကဒုးထီၣ်လၢသုးခိၣ်လီၤနီၤ. ကဒုးထီၣ်ဝဲဒၣ်ကၠီကစၢၢ်ထူန့ၣ်လၢသုးခိၣ်နီၤ. ဖဲန့ၣ်ဆၢကတီၢ်ကိၤလၤဝါသ့ၣ်တဖၣ်န့ၣ်နာ်က့န့ၣ် ပိာ်သကိးတဲသကိးတၢ်ပှီၢ်ပှီၢ်ဘျီန့ၣ်န့ၣ် မ့ၢ်ဘၣ်တဲန့ၣ်နီၤ အဝဲသ့ၣ်တဂၤတဂၤန့ၣ်ဒုး ဒီးပှၤကညီသ့ၣ်တဖၣ်ဖဲပှၤလဲၤကဲဝဲဒၣ်ကိၤလၤဝါသုးအကျါသ့ၣ်တဖၣ်နာ်က့တဲသကိးနီၤ. အဝဲသ့ၣ်တဲလၢ ပှၤတဂၤဒုး ပမ့ၢ်ဒုးထီၣ်လၢပခိၣ်န့ၣ် အဂ့ၤလီၤမး, ဖဲအဝဲသ့ၣ်အဖှဲးအကျါသုးခိၣ်ဖိအကျါန့ၣ်သ့လီၤနီၤ. ဒီးမ့ၢ်ဘၣ်တဲလၢအဖုၣ်န့ၣ် ပှၤဒုးထီၣ်ဝဲဒၣ်ကၠီကစၢၢ်ထူလၢသုးခိၣ်ဖိန့ၣ်လီၤ တဘျီန့ၣ်. ဒီးတုၤမ့ၢ်လၢကၠီကစၢၢ်ထူန့ၣ် ကဲထီၣ်ဝဲဒၣ်ကိၤလၤဝါ ဖဲအဝဲသ့ၣ်အဟးသုးကျိၤဖိတကျိၤန့ၣ် အကဲ မ့ၢ်ဘၣ်တဲသုးကျိၤဖိ သုးကျိၤဖိတကျိၤန့ၣ် ကၠီကစၢၢ်ထူထီၣ်လၢသုးခိၣ်ဒၣ်ရဲၣ်ထံၣ်ဃီန့ၣ်နီၤ. ပှၤမ့ၢ်ဘၣ်တဲကၠီကစၢၢ်ထူဟးလီၤထံၣ်ဃီန့ၣ် ကိၤလၤဝါသ့ၣ်တဖၣ်န့ၣ် ဟးကျဲတဘၣ်ဒၣ် တမ့ၢ်အကစၢ်တၢ်လီၢ်တၢ်ကျဲအဟးလီၤန့ၣ် လီၤဘှံးလီၤတီၤ ဟးဖျိးပျၢ်ဒၣ်ဝဲ တအီၣ်ဘၣ်မ့ၤအီၣ်ဘၣ်ထံ ဟးသံလၢကျဲကပီၤကျဲကပၤန့ၣ် အိၣ်တနီၤဒံးကိၤလၤဝါသ့ၣ်တဖၣ်န့ၣ်. တုၤမ့ၢ်လၢကၠီကစၢၢ်ထူကဲထီၣ်ဝဲဒၣ်ဘၣ်ဃးလၢကိၤလၤဝါသုးခိၣ်ဖဲန့ၣ်ဆၢကတီၢ်ဘျီန့ၣ်နီၤ, ကၠီကစၢၢ်ထူန့ၣ်ဒုးတဲဘၣ်ဝဲဒၣ်ကိၤလၤဝါသ့ၣ်တဖၣ်န့ၣ် ပကလူၤဖီၣ်ဖုၣ်ခီၣ်မ့ၢ်ဂ့ၤ ပလူၤယါပယီၤလၢကျဲသးလီၤတဝဲ, တၢ်လီၢ်တၢ်ကျဲဖဲ တၢ်လီၢ်တၢ်ကျဲဖဲတၢ်ဟီၣ်ခိၣ်ဟီၣ်ကဝီၤဖဲန့ၣ် ပကရှဲဝဲပယီၤဒီးဖုၣ်ခီၣ်သ့ၣ်တဖၣ်န့ၣ် မ့ၢ်လၢာ်န့ၣ် ပကလဲၤဒီးဆူၣ်တၢ်လီၢ် အဆူၣ်မဲာ်ညါတတီၤနီၤ. ဖဲန့ၣ်အဝဲသ့ၣ်တဖၣ်န့ၣ် ပအီဝဲဒၣ်ကၠီကစၢၢ်ထူခံန့ၣ် ပှၤ ကၠီကစၢၢ်ထူန့ၣ် ပြိန့ၢ်မးတဝဲ, အဝဲန့ၣ် ပြိလီၤထံၣ်ဃီန့ၣ် ပှၤကနၣ်ဒီဖှဲးန့ၣ် ပှၤကနၣ်အကလုၢ် ပှၤကနၣ်မုၢ်ကီးဒံနီၢ်ဒဲး, တဲကိၤလၤဝါဘၣ်ဘၣ်တဘၣ်ဘၣ်နာ်က့ ပှၤပီအခံန့ၣ်နီၤ မ့ၢ်ဘၣ်တဲဝဲစဲးကီးဒံနီၢ်ဒဲးလီၤ. ကၠီကစၢၢ်ထူဟးဖဲန့ၣ် တဲဝဲဒၣ် ပှၤသဝီတဖျၢၣ်တဖျၢၣ် မ့ၢ်ထံၣ်အီၣ်ထိးထံၣ်အီၣ်ဆီန့ၣ် တဲဘၣ်ကိၤလၤဝါသ့ၣ်တဖၣ်န့ၣ်အံၤ တၢ်အီၣ်လဲၤလဲၤလီၤ ယါဟီ, ဆၢကတီၢ်ခဲဒီး မ့ၢ်ဘၣ်လၢဖုၣ်ခီၣ် မ့ၢ်ချုးနၢ်ဖုၣ်ခီၣ်အီလီၤ, တိလၢကီၢ်လၢပဝဲသ့ၣ် ပမ့ၢ်တိနၢ်ပအီလီၤ. ကၠီကစၢၢ်ထူဟးခးအီၣ်ယံၤဒီးကျီၢ်ဒီးပနၢ် ဟးယါအီၣ်ဒီးပှၤထိးပှၤဆီကလၢ် ဖဲန့ၣ်ကိၤလၤဝါသ့ၣ်တဖၣ်န့ၣ် စဲးတပှၢ်နၤတဲဝဲ, စဲးကၠီကစၢၢ်ထူတပှၢ် ဒီးဘၣ်တဲယံာ်ထီၣ်ယံာ်ထီၣ်ဘျီန့ၣ် ဘၣ်တဲလၢဟီၣ်ခိၣ်ကဝီၤတၢ်လီၢ်တၢ်ကျဲဖဲ ကၠီကစၢၢ်ထူ အမ့ၢ်လဲၤတၢ်လီၢ်တတီၤတတီၤန့ၣ်နီၤ ဖုၣ်ခီၣ်မ့ၢ်ဂ့ၤ, ပယီၤမ့ၢ်ဂ့ၤ ဖုၣ်ခီၣ်မ့ၢ်ဂ့ၤန့ၣ် နပှၢ်အဝဲသ့ၣ်တဖၣ်န့ၣ် ဒုးကၠီၣ်ထံဝဲဒၣ်လီၤ. အဃိန့ၣ်နီၤ ဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ် သံဒီဒူၣ်တဲဝဲ တိၢ်ကီၢ်ဒီးကၠီကစၢၢ်ထူအဖှဲးန့ၣ်နီၤ. မ့ၢ်ဘၣ်တဲလၢအဖုၣ်ဘျီန့ၣ် ကၠီကစၢၢ်ထူန့ၣ် အဝဲဒၣ်န့ၣ်နီၤ တိၢ်ကီၢ်ဝဲဒၣ်ဒီးတဲဝဲဒၣ်ကိၤလၤဝါသုးခိၣ်ဖးဒိၣ်ရၤယ့ၤ တုၤမ့ၢ်လၢတိၢ်ကီၢ်ဒီးကိၤလၤဝါသုးခိၣ်ဖးဒိၣ်ရၤန့ၣ်နီၤ တၢ်လၢကိၤလၤဝါသုးခိၣ်ဖးဒိၣ်ရၤနာ်က့န့ၣ် အဝဲဒၣ်န့ၣ် ဟဲဃုစ့ၢ်ကီးဒီးအဖိဒီးအမါနီၤ. အအိၣ်စ့ၢ်ကီးဒီးအဖိဒီးအမါအဃိန့ၣ်န့ၣ် မ့ၢ်ဘၣ်တဲကိၤလၤဝါသုးခိၣ်ဖးဒိၣ်ရၤန့ၣ် ကိးအိၣ်ကိးဝဲဒၣ်ကၠီကစၢၢ်ထူန့ၣ် နၢ်ဟူဒၣ်လၢကၠီကစၢၢ်ထူန့ၣ် မ့ၢ်ပှၤလၢသူၣ်ဂ့ၤသးဝါ မ့ၢ်ပှၤလၢအဂ့ၤဒီးဒုးတၢ်ဖျဲးအဃိန့ၣ်နီၤ ကိၤလၤဝါသုးခိၣ်န့ၣ်ကိးအီၤလီၤ. ကိးဘျီန့ၣ်နီၤ ပှၤကိၤလၤဝါသုးခိၣ်န့ၣ် ကိးဒုးအီၣ်တၢ်အီၣ်တၢ်အီဒုးအီၣ်သ့ဒုးအီၣ်မ့ၤနီၤ မၤကၠီကစၢၢ်ထူန့ၣ်ဝၢ်လီၤအီၣ်သ့အီၣ်မ့ၤ အူကလံၤပြိပာ်ဝဲန့ၣ် အဖှဲးမ့ၢ်ဘၣ်တဲဖဲန့ၣ်န့ၣ်နီၤ လၢကိၤလၤဝါအကျါတဂၤန့ၣ် ကိၤလၤဝါသုးခိၣ်အကျါတဂၤန့ၣ်မး အဝဲန့ၣ်သံကွၢ်ဘၣ်ဃးလၢကၠီကစၢၢ်ထူအဂ့ၢ်အကျိၤလီၤ. ကၠီကစၢၢ်ထူန့ၣ် တဲယိၤဘၣ်ဃးလၢကိၤလၤဝါန့ၣ် တဲဝဲဒၣ်ဘၣ်ဃးလၢဖုၣ်ခီၣ်ဒီးပယီၤဒုးမ့ၢ်ပှၤအၢပှၤသီလီၤနီၤ. မ့မ့ၢ်လၢသုဝဲသ့ၣ်ဒုးသုကဲပှၤဂ့ၤပှၤဝါလီၤ. တမ့ၢ်လၢသုမၤသံမၤဝီပှၤဘၣ်နီၤ. အဃိန့ၣ်န့ၣ် ဘၣ်ဃးလၢပှၤမၤသံမၤဝီတၢ်အါကတၢၢ်အၢကတၢၢ်ဒုးမ့ၢ်ဒၣ်ဖုၣ်ခီၣ်ဒီးပယီၤန့ၣ်လီၤနီၤ. ယမိၢ်န့ၣ်နီၤ ပယီၤမၤသံအီၤ ပယီၤဒွဲၣ်အူသံအီၤတကးဒံးဘၣ်န့ၣ်နီၤ. ဘၣ်ဃးလၢဒူဖိသဝီဖိသ့ၣ်တဖၣ်န့ၣ် ယထံၣ်ချုးလၢပှၤသွဲၣ်အကီ ပှၤကူအကီ ပှၤဖိသၣ်သ့ၣ်တဖၣ်န့ၣ် ပှၤစၢပှၤဖျ့သံဒီးဟီၣ်ခိၣ်လိၤ, ပှၤဖျ့ဒီးပှၤဖီၣ်ထီၣ်ခီၣ် ပှၤဖျ့ခိၣ်ဒီး သ့ၣ်ကပီၤဝါကပၤ ပှၤဖိဒံဖိသၣ်သ့ၣ်တဖၣ်န့ၣ် ပှၤပိာ်မုၣ်သ့ၣ်တဖၣ်နီၤ ပှၤမၤသံအၢအၢသီသီရၢရၢစၢစၢလီၤ. ပှၤမၤတရီတပါဝံၤမး ပှၤမၤသံလီၤနီၤ. ဖဲန့ၣ်ကိၤလၤဝါသ့ၣ်တဖၣ်နာ်က့ ကနၣ်ဝဲဒၣ်ကၠီကစၢၢ်ထူအတၢ်တဲန့ၣ်နီၤ ပှၤအဝဲဒၣ်န့ၣ် ကိၤလၤဝါသ့ၣ်တဖၣ်န့ၣ် ပိာ်အံၣ်ထီၣ်ဝဲဒၣ်ဖုၣ်ခီၣ်လီၤ. ဖဲန့ၣ်တဘျီန့ၣ် စးထီၣ်ဖဲန့ၣ် ကၠီကစၢၢ်ထူန့ၣ် လဲၤအီၣ်လဲၤအီတၢ်ဟးလီၤခီဟဲက့ၤဃဲတဲဝဲ, ဟဲက့ၤလၢတၢ်တပာ်သူၣ်ပာ်သးပူၤဘၣ်န့ၣ် တဲဝဲဒၣ် ပှၤကညီအကျါအိၣ်တဂၤယံၤတဲဝဲ. ပှၤကညီတဂၤန့ၣ်နီၤ အဝဲဒၣ်န့ၣ် တမ့ၢ်လၢ အထံၣ်ဘၣ်ကၠီကစၢၢ်ထူနီၢ်ခဲနီၢ်ခီယံၤဘၣ်, ဒီးတနၢ်ဟူကၠီကစၢၢ်ထူအဂ့ၢ်အကျိၤနီတဘျီယံၤဘၣ်နၤ. အဝဲန့ၣ်နီၤ ထံၣ်ဝဲဒၣ်လၢကၠီကစၢၢ်ထူန့ၣ် ဟးဒီးကိၤလၤဝါသ့ၣ်တဖၣ်န့ၣ် ကွၢ်ညီကနၤ ဆဲးသးကွၢ်ညီကလါ အိၣ်ဒီးအခ့ဒီးပှၤလီၤဂာ်ဒ်သိးလၢကဲပှၤခိၣ်ပှၤနၢ်အဃိန့ၣ် ပှၤကညီအကျါတဂၤန့ၣ် တဲဝဲဒၣ် အိၣ်သးသးတဖှဲးအံၤလီၤတဲဝဲ, အကဲကိၤလၤဝါသုးအံၤလီၤ ဘၣ်ဆၣ်အိၣ်သးသးတဖှဲးနီၤ. ကွၢ်ဒၣ်ကၠီကစၢၢ်ထူန့ၣ် တန့ၢ်ဘၣ်လၢ အအဲၣ်ဒိးဟဲမၤသံကၠီကစၢၢ်ထူန့ၣ်, ကၠီကစၢၢ်ထူတၢ်တဟါန့ၣ် အီသံးမူၤပျံၤနီၤ, ဟဲက့ၤမံနီၤဃဲ ဆၢကတီၢ်တပာ်သူၣ်ပာ်သးဘၣ်န့ၣ်နီၤ, ဘၣ်တဲပှၤတဂၤဃီလၢအကွၢ်ဒၣ်ကၠီကစၢၢ်ထူတန့ၢ်ဘၣ် ပှၤကညီဖိတဂၤန့ၣ်န့ၣ်, အဝဲထုးထီၣ်နးဖးထီတဘ့ၣ်ဒီးတဘ့ၣ်, လဲၤဝဲဒၣ်ဆူကၠီကစၢၢ်ထူန့ၣ်, ကၠီ ဆိကမိၣ်လၢကၠီၤကစၢၢ်ထူမူၤယါန့ၣ် ကၠီၤကစၢၢ်ထူတဘၣ်နီတမံၤဘၣ်သ့နီၤ. ဆိကမိၣ်လၢကၠီၤကစၢၢ်ထူမူၤဒီး က့ၤတုၤကမံဧါသ့, ကၠီၤကစၢၢ်ထူက့ၤတုၤနီၤ တမံတဘျီဃီဘၣ်အဝဲဒၣ်န့ၣ်. တုၤမ့ၢ်လၢက့ၤတုၤလီၤန့ၣ် ပာ်လီၤဝဲဒၣ်အကျိမ့ၢ်ဂ့ၤ ဘ့ၣ်လီၤအကူအကၤနီၤ. ဘ့ၣ်လီၤကူကပၤကၤဝံၤလီၤန့ၣ် ပာ်လီၤဝဲဒၣ်ဒီးအဒီသ့ၣ်တဖၣ်ဖဲအကပၤဝံၤလီၤန့ၣ် ဘၣ်တဲပှၤဖးန့ၣ်ဟဲလီၤ. ဟဲရီၤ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 လီၤန့ၣ် ဝဲနုာ်ဝဲဒၣ်ဆူကၠီၤကစၢၢ်ထူအအိၣ်တၢ်လီၢ်န့ၣ် ဘျီဒီးဆဲးဝဲဒၣ်ကၠီၤကစၢၢ်ထူန့ၣ်နီၤ. ဆဲးဝဲဒၣ်ကၠီၤကစၢၢ်ထူ ကၠိကၠိလၢကၠီၤကစၢၢ်ထူပှၤဆဲးအီၤတနၢၤဘၣ်ဘျီန့ၣ် အဝဲန့ၣ် ဖီၣ်တံၢ်ဝဲဒၣ်ပှၤကညီန့ၣ် စုဒ့လီၤ. ဖီၣ်တံၢ်ဘျီန့ၣ် ကၠီၤကစၢၢ်ထူကိးပသူထီၣ်လၢအကလုၢ်ဘျီန့ၣ်နီၤ, ကၠီၤကစၢၢ်ထူအပျဲၢ်ဖိပျဲၢ်လံၤသ့ၣ်တဖၣ်န့ၣ် ဟဲစံၣ်လီၤဒီဖှဲးတဝဲ, ဟဲဝဲတံၢ်လီၤပှၤကညီဖိတဂၤန့ၣ်ဘျီန့ၣ်နီၤ, ကၠီၤကစၢၢ်ထူတဲဝဲဒၣ် ကဲတံၢ်န့ၢ်သးတၢ်ဖိသၣ်တဂၤ, ကဲတံၢ်န့ၢ်သးတၢ်ဖိသၣ်ဝဲလဲၣ်, ကဲတံၢ်န့ၢ်သးပှၤတဂၤအံၤနီၤ. ဒီးကၠီၤကစၢၢ်ထူအပှၤတရၢၢ်န့ၣ် တမ့ၢ်ဖိဒံဖိသၣ်နီတဂၤ, နီၢ်ဖိဖးဒိၣ်ဖးထီကီးလီၤဝဲဒၣ်န့ၣ် ဖီၣ်ကၠီၤတံၢ်ထီၣ်ဝဲဒၣ်ပှၤကညီဖိတဂၤန့ၣ်ဘျီဒီး ကဲတံၢ်ဝဲဒၣ်ဖဲန့ၣ် ကဲတံၢ်ဝဲဒၣ်ဖဲဘျီန့ၣ်နီၤ, ကၠီၤကစၢၢ်ထူန့ၣ်ဒုး တဲဝဲဒၣ် သးမံမုၢ်ပၢၢ်ထီၣ်မး သးကလဲၤဃီနီၤ. ကၠီၤကစၢၢ်ထူမံမံမံ တုၤမ့ၢ်လၢမံတကၠိၢ်ဖိလီၤန့ၣ် ဖုၣ်ခီၣ်သ့ၣ်တဖၣ်ဒီး ပယီၤသ့ၣ်တဖၣ်န့ၣ် တဲဝဲဒၣ်အဝဲသ့ၣ်တဖၣ်နာ်က့ နၢ်ဟူလၢကီၤလၤဝါသ့ၣ်တဖၣ်န့ၣ် အိၣ်ဖဲန့ၣ်ဘျီန့ၣ်နီၤ, ဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ် ဟဲယလီၤတဲဝဲ. ဟဲဘျီန့ၣ် ခးလီၤကျိခးလီၤဝၣ်လီၤန့ၣ် တၢ်ဒုးကဲထီၣ်လီၤတဲဝဲ. ကၠီၤကစၢၢ်ထူန့ၣ် မံလၢမံလီၤတကၠိၢ်ဖိဒီးကျိပအိၣ်ထီၣ်ဘျီ ကၠီၤကစၢၢ်ထူန့ၣ် ကူထီၣ်ကၤထီၣ်ကရီထီၣ်လီၤန့ၣ် မ့ၢ်တဲကၠီၤကစၢၢ်ထူန့ၣ် တၢ်အၢလံလီၤနီၤ. က့ၤဃီၤလၢတၢ်ကပၤဘျီန့ၣ် ကၠီၤကစၢၢ်ထူန့ၣ် ကွၢ်ဃီၤဃဲနၤ တၢ်ဖိသၣ်တဂၤန့ၣ်ဒုး တၢ်တဂၤန့ၣ်ဒုး ပှၤကဲတံၢ်ဖဲန့ၣ်ဒုး အိၣ်တ့ၢ်ဒၣ်ဖဲန့ၣ် ဒွးဝဲ. တမ့ၢ်လၢတအဲၣ်ဒိးမၤစၢၤဘၣ် ပှၤကညီဖိဒီးအဲၣ်ဒိးဟဲကူၣ်သံယၤတဘၢဘၢန့ၣ် တဘၢဘၢန့ၣ်ဧါနၤ. ကၠီၤကစၢၢ်ထူကွၢ်တဘျီ တဘျီ တုၤမ့ၢ်လၢဖုၣ်ခီၣ်သ့ၣ်တဖၣ်ဒီးကီၤလၤဝါဖဲတၢ်ပြၢထီၣ်ဖးဒိၣ်ဖဲ အဝဲသ့ၣ်အိၣ်တၢ်လီၢ်အိၣ်ဖှိၣ်ဖဲန့ၣ်ဆၢကတီၢ်ဘျီဒီး ကွၢ်ဖုၣ်ခီၣ်ပယီၤယါလီၤတဘျီန့ၣ် ကီၤလၤဝါဒီးဖုၣ်ခီၣ်ဒီးပယီၤန့ၣ် ယါလိာ်သးလီၤ. ကၠီၤကစၢၢ်ထူနာ်က့တဘျီန့ၣ် အခ့အပှၤသ့ၣ်တဖၣ်န့ၣ် ကိးလီၤန့ၣ် တခွ့လီၤလီၤ ထီၣ်ဒုးလီၤတဝဲ ထီၣ်ခးထီၣ်ခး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  ကၠီၤကစၢၢ်ထူတဂၤန့ၣ်နီၤ ထီၣ်လၢတၢ်မဲာ်ညါန့ၣ်နီၤ မ့ၢ်ဘၣ်တဲန့ၣ်န့ၣ် ပှၤအါဒံအါဂၤန့ၣ် နာ်ဝဲဒၣ်ကၠီၤကစၢၢ်ထူလီၤ. မ့ၢ်ဘၣ်တဲကီၤလၤဝါသုးခိၣ်ဖးဒိၣ်တဂၤနီၤ တဲဝဲဒၣ်လၢ ပှၤဒ်သိးကၠီၤကစၢၢ်ထူတဂၤအံၤဒုးန့ၣ်နီၤ ပှၤ သးစဲးညါလၢသးသးန့ၣ် တဲဝဲ သးစဲးညါလၢသးအီၣ်သူလီၤ သးစဲးညါလၢသးသူၣ်သးသး သးဘၣ်သူၣ်ဘၣ်သးညါအီၤန့ၣ်နီၤ. ကၠီၤကစၢၢ်ထူန့ၣ် တဲဝဲဒၣ် ပှၤဟဲထီၣ်ခးဟူဟူန့ၣ် ထီၣ်လၢပှၤ ထီၣ်လၢအကစၢ်လီၤတဲဝဲ. လဲၤထီၣ်န့ၣ်ဒီး အကျိတခိၣ်ဒီးနးဖးထီတဘ့ၣ်န့ၣ်ထီၣ်လီၤ. ထီၣ်ထီၣ်ကျီထီၣ်ကျီထီၣ်ကျီဖဲအထီၣ် အထီၣ်တီၤကဝီၤန့ၣ်န့ၣ် တဲဝဲဒၣ် နကွၢ်နီၤ လီၢ်ပယီၤမ့ၢ်ဂ့ၤ ဖုၣ်ခီၣ်မ့ၢ်ဂ့ၤအလီၢ်န့ၣ်နီၤ ဃိညါတကျိတဲဝဲ. ကၠီၤကစၢၢ်ထူဟဲက့ၤလီၤဒီးတဝီ ကျီဝ့ၢ်ကျီဝီၤဖဲန့ၣ်နီၤ ဖုၣ်ခီၣ်ပယီၤသ့ၣ်တဖၣ်န့ၣ်ဒုး နမ့ၢ်ဘၣ်တဲနီၤ ဖုးဘၣ်သးအံၤလီၤ. တဲဝဲဒၣ်နီၤ ဖုၣ်ခီၣ်အခိၣ်တဂၤတဲဝဲဒၣ် ပှၤအိၣ်တဂၤနၤ ပှၤတဂၤဒုး ပှၤခးနာ်က့တန့ၢ်ဘၣ် ပှၤဆဲးနာ်က့တနၢၤဘၣ်နီၤ. အဃိပှၤတဂၤဒုး ပှၤပမၤတနၢၤဘၣ်အဃိန့ၣ်ဒုး အဝဲသ့ၣ်ဖုၣ်ခီၣ်အခိၣ်တဂၤန့ၣ် တဲသကိးတၢ်ဒီးအခ့အပှၤသ့ၣ်တဖၣ်န့ၣ် ခီဖျိလၢအဝဲသ့ၣ်အပှၤန့ၣ်သံအါနီၤ. အဃိန့ၣ် အဝဲသ့ၣ်တဖၣ်တဲ ပကဘၣ်ဂုာ်ခံဒီး ပကဘၣ်စံၣ်လီၤနၤ. ဖုၣ်ခီၣ်ဒီးအပှၤသ့ၣ်တဖၣ်န့ၣ် တဘျီန့ၣ် ကၢထီၣ်တဲဘၣ်လိာ်သးဒီးအခ့အပှၤဒီးပယီၤသ့ၣ်တဖၣ်န့ၣ် လၢကဂုာ်ခံနီၤ. ဂုာ်ခံလီၤဒီး ကအံၤဝဲန့ၣ်တဲဝဲ ဘၣ်တဲနၤသုးကျိၤယၤသုးကျိၤ နၤတၢၤယၤတၢၤလီၤ ပယီၤဒီးဖုၣ်ခီၣ်သ့ၣ်တဖၣ်န့ၣ် မ့မ့ၢ်လၢကီၤလၤဝါသ့ၣ်အဖှဲးန့ၣ် တဲဝဲဒၣ် နၢၤလီၤဖဲဒၣ်တဝီန့ၣ် ဘၣ်ဆၣ်န့ၣ် တမ့ၢ်ညါလၢဒုးဝဲဒၣ်လၢကီၢ်ပယီၤဒီတဘ့ၣ်ဘၣ်မး ဖဲန့ၣ်ဆၢကတီၢ်ဒီး တၢ်ဒုးအိၣ်ထီၣ်လၢကီၢ်ပယီၤဒီတဘ့ၣ် ဘၣ်ဆၣ်နာ်က့နီၤ တၢ်အိၣ်ဝဲဒၣ်ဒီးဟီၣ်ကဝီၤတၢ်လီၢ်တကွဲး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  တၢ်လီၢ်တကဝီၤတကဝီၤမး. မ့ၢ်ဘၣ်တဲလၢကၠီၤကစၢၢ်ထူတၢ်လီၢ်တကဝီၤန့ၣ်နီၤ ဖုၣ်ခီၣ်ဒီးပယီၤဒုးဟဲထီၣ်တန့ၢ်ဘၣ်အဃိန့ၣ်န့ၣ်နီၤ ကီၤလၤဝါတဂၤန့ၣ် တဲဘၣ်ကၠီၤကစၢၢ်ထူန့ၣ်နီၤ နဲဒၣ်အံၤဒုး ပှၤအဲၣ်ဒိးက့ၤကွဲနၤလၢယထံယကီၢ်လီၤနီၤ. ခီဖျိလၢပဟဲအိၣ်ဖဲန့ၣ်နီၤ နမၤစၢၤပှၤ နတူၢ်လိာ်ခီၣ်ဆၢပှၤတကးဒံးဘၣ်န့ၣ်နီၤ နဒုးယပှၤတၢ်နီၤ နဲဒၣ်န့ၣ်ဒုး ပဆိကမိၣ်သးလၢပမ့ၢ်က့ၤန့ၣ်နီၤ အဲၣ်ဒိးလၢနကက့ၤပိာ်ပခံန့ၣ်လီၤနီၤ. လၢလီၢ်ခံဘျီန့ၣ် ကၠီၤကစၢၢ်ထူန့ၣ်နီၤ ကီၤလၤဝါသ့ၣ်တဖၣ်န့ၣ်လၢ အဝဲသ့ၣ်တဖၣ်နာ်က့ မ့ၢ်ဘၣ်တဲနီၤ တဖှဲးတဖှဲးန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးမူဒါတၢ်ဖံးတၢ်မၤ ကဘၣ်လဲၤဖဲလဲၣ် ကဘၣ်လဲၤဆီတလဲက့ၤတၢ်လီၢ်တၢ်ကျဲတတီၤတတီၤနီၤ. ကၠီၤကစၢၢ်ထူဒုးတဆီတလဲတၢ်လီၢ်လၢၤဘၣ်နီၤ. အဝဲဒၣ်န့ၣ်န့ၣ် ကွဲထီၣ်ဒီးအခ့အပှၤကီၤလၤဝါတနီၤနီၤတဲဝဲ. ဒီးပှၤကညီဖိသ့ၣ်ညါဝဲဒၣ်လၢကၠီၤကစၢၢ်ထူန့ၣ် ကဲဝဲဒၣ်ခိၣ်နၢ်သုးခိၣ်ဖိလၢအဂ့ၤတဂၤအဃိန့ၣ်နီၤ ဘၣ်တဲပှၤအါဒံအါဂၤန့ၣ်နီၤ ပှၤကညီသ့ၣ်တဖၣ်နာ်က့တဘျီန့ၣ် သ့ၣ်ညါလၢကၠီၤကစၢၢ်ထူဖဲတၢ်လီၢ်တကဝီၤန့ၣ်နီၤ ပှၤသ့ၣ်ညါလၢကၠီၤကစၢၢ်ထူန့ၣ် မ့ၢ်ပှၤဒ်လဲၣ်ဒ်လဲၣ် မ့ၢ်ပှၤလၢဒုးတၢ်ဖျဲး မ့ၢ်ပှၤလၢပ့ၣ် မ့ၢ်ပှၤလၢအမၢအဃိန့ၣ် ပှၤကညီသ့ၣ်တဖၣ်န့ၣ်အဖှဲးအါထီၣ် ပှၤကညီနာ်က့အိၣ်ဒီးကျိဒီးဝၣ်လီၤတဘျီန့ၣ် ဟ့ၣ်ကီၤလၤဝါဟ့ၣ်လီၤဒီးကျိဟ့ၣ်လီၤဒီးဝၣ်နီၤ. တဘျီန့ၣ် ကၠီကစၢၢ်ထူဒၣ်ဖှဲးတဖှဲးနာ်က့န့ၣ် ပှၤကညီဖိလဲၤလဲၤကီၤလၤဝါအကျါနာ်က့ ကီၤလၤဝါပာ်တနီၤနီၤ. ဖဲန့ၣ်ကၠီကစၢၢ်ထူန့ၣ် ကဒုးအိၣ်ထီၣ်အကစၢ်ဖှဲးတဖှဲးဘျီန့ၣ်နီၤ ကီၤလၤဝါသ့ၣ်တဖၣ်န့ၣ် အဲၣ်ဝဲဒၣ်လၢကၠီကစၢၢ်ထူကဒုးအိၣ်ထီၣ်ဖှဲးတဖှဲးအံၤလီၤနီၤ. ဖဲန့ၣ် တၢ်အဝဲသ့ၣ်တဖၣ်ဒုးစၢၤကီၤလၤဝါတၢ်မး. အဃိန့ၣ် ဘျီယၤန့ၣ် ပီထီၣ်လိာ်သးခံပှၤကညီဖိဒီဖှဲး တဲဝဲဒၣ်. ဖဲန့ၣ်ဘျီန့ၣ်နီၤ ကၠီကစၢၢ်ထူန့ၣ် ဒွးဒၣ်လၢကက့ၤဝဲဒၣ်ဆူ တဲဝဲဒၣ်လၢ နီၢ်တဘ့အိၣ်တၢ်လီၢ်တကပၤလၢ ဖါတံၢ်ဖါသဲးဝါအိၣ်တကပၤန့ၣ်လီၤနီၤ. ဒီးမ့ၢ်ဘၣ်တဲလၢဖါတံၢ်ဖါသဲးဝါနာ်က့ဒီး စံယိၤထီၣ်အဖှဲးတဖှဲးယဲတဲဝဲ. တုၤမ့ၢ်လၢဖါတံၢ်ဖါသဲးဝါစံယိၤထီၣ်အဖှဲးပှၤကညီဖိသ့ၣ်တဖှဲးန့ၣ်ဘျီန့ၣ်နီၤ ပှၤလူၤယါပယီၤ လူၤကျီသံပယီၤ လူၤယါပယီၤအၢဟ့ၣ်လီၤတဲဝဲ. အဃိနီၤ တုၤမ့ၢ်လၢဖါတံၢ်ဖါသဲးဝါန့ၣ် နၢ်ဟူလၢကစၢၢ်ထူန့ၣ်နီၤ မ့ၢ်ပှၤဒၣ်လၢ အမံၤဒိၣ်ထီၣ်အဃိန့ၣ်နီၤ ဖါတံၢ်ဖါသဲးဝါန့ၣ် နၢ်ဟူဝဲဒၣ်လၢကၠီကစၢၢ်ထူန့ၣ်နီၤ အိၣ်ဒီးခ့အိၣ်ဒီးပှၤတဘျီန့ၣ် တုၤမ့ၢ်လၢကၠီကစၢၢ်ထူနီၤ တုၤမ့ၢ်လၢအဝဲပာ်ဖှိၣ်လိာ်သးဒီးပှၤကညီဒီဖှဲးဖဲန့ၣ် န့ၢ်ဒီးကျိဒီးဝၣ်န့ၢ်ကီၤလၤဝါဟ့ၣ်အီၤဒီးရဲၣ်ဖၢဂၤခိၣ်ဂၤခိၣ်ဒီး မ့ၢ်ဘၣ်တဲဒီးကျိချံပှၢ်သၣ်ဘျီန့ၣ် အဝဲသ့ၣ်တဖၣ်န့ၣ် ကၠီကစၢၢ်ထူန့ၣ် ဟဲက့ၤဝဲဒၣ်ဆူဖါတံၢ်ဖါသဲးဝါအိၣ်တၢ်လီၢ်တကပၤန့ၣ် ဒီးအခ့အပှၤန့ၣ် ပှၤကအိၣ်လၢပှၤ 70 80 ညါယံၤတဲဝဲ. ဒီဖှဲးဘျီန့ၣ်နီၤ ပီၣ်လိာ်သးခံန့ၣ် ဟဲက့ၤဝဲဒၣ်ဆူ ကၠီကစၢၢ်ထူဟဲက့ၤဝဲဒၣ်ဆူ ဖါတံၢ်ဖါသဲးဝါတၢ်လီၢ်န့ၣ် ဟဲက့ၤ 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 ပီၣ်လိာ်သးခံဒီဖှဲးဘျီန့ၣ်နီၤ ဟဲက့ၤတုၤလၢဖါတံၢ်ဖါသဲးဝါအိၣ်တၢ်လီၢ်တဲဝဲတဘျီန့ၣ် တုၤမ့ၢ်လၢဟဲက့ၤတုၤလၢဖါတံၢ်ဖါသဲးဝါအိၣ်တၢ်လီၢ်ဘျီန့ၣ် တဲဝဲဒူဖိသဝီဖိသ့ၣ်တဖၣ်န့ၣ် တုၤမ့ၢ်လၢထံၣ်ထီၣ်ကၠီကစၢၢ်ထူနီၤ ပှၤယူးယီၣ်ပာ်ကဲ ပှၤပာ်ဒိၣ်ကၠီကစၢၢ်ထူကိးဒံနီၢ်ဒဲးလီၤ. ဘၣ်မနုၤဃိလဲၣ် ပှၤနၢ်ဟူကၠီကစၢၢ်ထူအဂ့ၢ်အကျိၤန့ၣ်နီၤ ပှၤဖုးဘၣ်သးလီၤနီၤ. ဒီးကၠီကစၢၢ်ထူန့ၣ် ဟဲက့ၤတုၤလၢဖါတံၢ်ဖါသဲးဝါသ့ၣ်တဖၣ်အိၣ်န့ၣ် တၢ်လီၢ်ဘျီဒီးထံၣ်ထီၣ်ဒီးမ့ၢ်နီၢ်တဘ့တၢ်န့ၣ်နီၤ. တုၤမ့ၢ်လၢထံၣ်ထီၣ်ဝဲဒၣ် ကၠီကစၢၢ်ထူဘျီန့ၣ် ပှၤသူၣ်ခုသးခုညါ တဲဝဲဒၣ် ကိးဝဲဒၣ်ကၠီကစၢၢ်ထူန့ၣ်လၢကၠီလၢကၠီနီၤ. ဒီးတုၤမ့ၢ်လၢထံၣ်ဖှိၣ်ထီၣ်သးဖဲန့ၣ်ဆၢကတီၢ်န့ၣ်နီၤ မ့ၢ်ဘၣ်တဲပှၤကညီဖိအကျါအိၣ်ဒံးသၢဂၤလွံၢ်ဂၤလၢ ကွၢ်ဝဲဒၣ်ဘၣ်ဃးလၢဖါတံၢ်ဖါသဲးဝါတန့ၢ်ဘၣ်, ကွၢ်ဖါတံၢ်ဖါသဲးဝါတမုာ်ဘၣ် တကးဒံးဘၣ် ကွၢ်ဝဲဒၣ်ကၠီကစၢၢ်ထူတန့ၢ်ဘၣ်န့ၣ်နီၤ. အဝဲသ့ၣ်ဖဲန့ၣ်ဆၢကတီၢ်န့ၣ်နီၤ ဘၣ်လၢကၠီကစၢၢ်ထူန့ၣ် ပာ်ဒွးလိာ်သးလၢတၢ်တနံၤညါန့ၣ် ဒွးလိာ်သးလၢဟဲက့ၤထံၣ်လိာ်သးဒီးနီၢ်တဘ့ဝံၤဒီး ကတ့သးဖျီသးလၢကျီလၢကျါန့ၣ် ကဖျီသးန့ၣ်လီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဆၢကတီၢ်န့ၣ်နီၤ ပှၤအိၣ်သၢဂၤလွံၢ်ဂၤလၢကွၢ်ဝဲဒၣ်ကၠီကစၢၢ်ထူတန့ၢ်ဘၣ်ဒီး ကွၢ်ဝဲဒၣ်ဖါတံၢ်ဖါသဲးဝါတန့ၢ်ဘၣ်တဖှဲးန့ၣ်နီၤ အဝဲသ့ၣ်တဖၣ်န့ၣ် လဲၤဝဲဒၣ်ဆူပယီၤန့ၣ် လဲၤဝဲဒၣ်ဆူပယီၤဘျီတဲဝဲဒၣ်နီၤ ခဲမုၢ်ဆ့ၣ်န့ၣ်နီၤ ကစၢၢ်ထူန့ၣ်ကဖျီသးအဃိန့ၣ် ပှၤဒူဖိသဝီဖိမ့ၢ်ဂ့ၤနီၤ ပှၤအါဒံအါဂၤဒုးကအိၣ်ဖှိၣ်ဖဲန့ၣ်လီၤအဃိန့ၣ်န့ၣ် ကတဲာ်ကတီၤဒီးသုသုးမုၢ်သံၣ်ဘိလၢပှဲၤပှဲၤနီၤ ကတဲာ်ကတီၤထီၣ် သုသုးမုၢ်သံၣ်ဘိမ့ၢ်ဂ့ၤ သုးခ့သုးပှၤန့ၣ် ကတဲာ်ကတီၤထီၣ်ဘျီဒီး အဝဲသ့ၣ်မ့ၢ်ဖျီသးဆၢကတီၢ်န့ၣ် ဝၣ်ထီၣ်ခးနီၤ. ဒီးမ့ၢ်ဘၣ်တဲတၢ်လီၢ်ဖဲန့ၣ်ဒီး ပှၤသူၣ်ထီၣ်က့ၤဟံၣ်သူၣ်ထီၣ်က့ၤဃီနီၤ ဒ်သိးပှၤသူၣ်ထီၣ်က့ၤသဝီသီတၢ်လီၢ်ယၤန့ၣ် မ့ၢ်ဘၣ်တဲဖဲန့ၣ် ပှၤအိၣ်ဖှိၣ်ဒီးပှၤအိၣ်ဖးညါယ့နီၤ တၢ်ဆၢကတီၢ်ကဘၣ်လၢကစၢၢ်ထူန့ၣ် ကဖျီသးဒီးနီၢ်တဘ့ၣ်နီၤ တဲဝဲဒၣ်တၢ်ဟူထီၣ်သါလီၤယၤန့ၣ်ဘျီဒီး ဖဲန့ၣ်ဒီးမ့ၢ်ဘၣ်တဲကစၢၢ်ထူနာ်က့ အပှၤနာ်က့ မၢဝဲဒၣ်ခိးတၢ်ဘံၣ်တၢ်ဘၢဃ့ဃ့လီၤတဝဲ ဒီးတုၤမ့ၢ်လၢမုၢ်ဆ့ၣ်ထီၣ်ကဖျီသးဘျီန့ၣ်နီၤ ဖဲပှၤအါဒံအါဂၤလဲၤအိၣ်ဖှိၣ်ဆၢကတီၢ်ကဖျီသးန့ၣ် နကွၢ်မးတဲဝဲဒၣ် ဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ် ကျိပိၢ်ထီၣ်လီၤတဘျီန့ၣ် ကျိပိၢ်လီၤဒီးမ့ၢ်ဘၣ်တဲကစၢၢ်ထူန့ၣ်နီၤ အပှၤသ့ၣ်တဖၣ်န့ၣ်ဒုး လူၤအီၤလီၤ လူၤကၤအီၤလီၤ ဘၣ်မနုၤဃိလဲၣ် ဒ်မ့ၢ်သုးခိၣ်တဂၤသိးန့ၣ်နီၤ မ့ၢ်ဘၣ်တဲကစၢၢ်ထူန့ၣ်နီၤ ဖီၣ်ဒီးနီၢ်တဘ့ၣ်န့ၣ် တဲဝဲဒၣ်ကံနီၤ ကံ ကံကၠီတဲ ပဖျီသးဒုးတချုးလၢၤဘၣ်ဆၢကတီၢ်ခဲဒုး ဒီးဖုၣ်ခီၣ်ဒီးပယီၤဒုးဟဲလီၤတုၤလံအဃိန့ၣ်ဒုး ပကဘၣ်ဒုးကၠီကဘၣ်ဒုးတၢ်လီၤနီၤ နီၢ်တဘ့ၣ်န့ၣ်ဒုးလၢ အဝဲကၠီကစၢၢ်ထူကပၤန့ၣ် တစံၣ်လၢၤဘၣ် နမ့ၢ်သံဒီးကသံထီၣ်ဖဲနခီၣ်ထံးဖဲနကပၤဖဲလီၤ ဖဲဘျီန့ၣ်နီၤ ကၠီကစၢၢ်ထူန့ၣ် မၢနီၢ်တဘ့ၣ်ကံ ကံဒ့မုၢ် ကၠီတဲကံ မ့မ့ၢ်လၢကၠီဂီၢ်န့ၣ် တဘၣ်ကိၢ်ရ့ၣ် လၢနဂီၢ်ဒုးနဘၣ်ကိၢ်နီၤ ကံကၠီတဲ ကံပိာ်ပှၤခံန့ၣ် နီၢ်တဘ့ၣ်န့ၣ် တစံၣ်ဘၣ်လံတကံၣ်လီၤနၤ တဘျီန့ၣ် ပိာ်လီၤဝဲဒၣ်ကၠီကစၢၢ်ထူခံန့ၣ် ကၠီကစၢၢ်ထူတဲဝဲ အၢ မ့ၢ်ကန့ၣ်ဒုးမၤတဘၣ်လၢၤဘၣ် မ့ၢ်သံဒီးသံလံသိးလီၤနၤ တဘျီန့ၣ်နီၤ ကၠီကစၢၢ်ထူဒီးအခ့အပှၤသ့ၣ်တဖၣ်န့ၣ်ဒုးယါလီၤ ခိးပယီၤဒူဒူလီၤနၤ ဒူဖိသဝီဖိသ့ၣ်တဖၣ်န့ၣ်ဒုး ကံၣ်ကလၢ်န့ၣ်ဘျီန့ၣ် ကၠီကစၢၢ်ထူဒွးဒုး နီၢ်တဘ့ၣ်တဂၤဒုးကသံ မ့ၢ်ကဒုး မ့ၢ်အိၣ်ဒီးယကျါဒုးယယ့ၢ်ဒုး နီၢ်တဘ့ၣ်ယၤကသံဖဲန့ၣ်ဘျီဒီး ကၠီကစၢၢ်ထူဒီးအပှၤန့ၣ်နီၤ ကၠီကစၢၢ်ထူန့ၣ်တဲဘၣ်အပှၤန့ၣ် အဃိန့ၣ်ခဲအံၤန့ၣ်ဒီး ပကစံၣ်ထီၣ်ဆူကစၢၢ်ကပၤတစဲးဖိနီၤ ပကစံၣ်ထီၣ်ဖဲသဝီသီကပၤတစဲးဖိအဃိန့ၣ် ပကခိးလီၤက့ၤဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ်လီၤနီၤ အဝဲသ့ၣ်တဖၣ်န့ၣ်စံၣ်လီၤနၤ စံၣ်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 တုၤဒၣ်လၢသဝီကပၤတၢ်လီၢ်ဖဲသဝီသီတၢ်လီၢ်ကပၤဘျီန့ၣ်နီၤ ကစၢၢ်ထူန့ၣ်တဲဘၣ်နီၢ်တဘ့ၣ်န့ၣ် ဒ့မုၢ်နီၤ အိၣ်တ့ၢ်ဖဲအံၤကၠီတဲ အိၣ်ခိးကၠီဖဲအံၤနီၤ. ဖဲန့ၣ်လီၤန့ၣ် ဖါတံၢ်ဖါသဲးဝါန့ၣ် ဟဲက့ၤစံၣ်လီၤဆူကၠီကစၢၢ်ထူဘျီန့ၣ် တဲဝဲဒၣ် မၤဟဲလီၤဖိဒိၣ်ခွါ အါလၢတံၢ် မၤကၢ်လဲၣ်မၤကၢ်လီၢ်ဒီးတသ့ၣ်ညါလၢၤဘၣ်, ပကစံၣ်လၢအဂုၤအဂၤနာ်က့ တၢ်လီၢ်တၢ်ကျဲဒီး ပစံၣ်တမုာ်လၢၤဘၣ်. ဖဲက့ၤသူၣ်ထီၣ်တၢ်လီၢ်တၢ်ကျဲသီသီယါအဃိန့ၣ်ဒီး ပကဘၣ်က့ၤတြီဆၢလီၤ. ဖါတံၢ်ဖါသဲးဝါတဲဝဲဒၣ် okay မ့ၢ်ကၢ်န့ၣ်ဒီး ပကဘၣ်လီၤတြီလီၤနၤ. ဒီးဖါတံၢ်ဖါသဲးဝါဒီးဖှဲးတဖှဲးဒီး ကၠီကစၢၢ်ထူဒီးဖှဲးန့ၣ်နီၤ ကတဲာ်ကတီၤလိာ်သး ကိးဖှိၣ်လီၤက့ၤသးလီၤန့ၣ် ဝၢ်လီၤခးက့ၤဝဲဒၣ်ဖုၣ်ခီၣ်ဒီးပယီၤသ့ၣ်တဖၣ်န့ၣ်လီၤနီၤ. ခးခးခးဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ် မ့ၢ်ကၠီကစၢၢ်ထူဒီး တခးလၢကျိချံနီတဖျၢၣ်ဘၣ်, ဒီးဖးထီတဘ့ၣ်န့ၣ်ဖျိးလီၤ. ဝၢ်လီၤထံကီၢ်န့ၣ် တဲဝဲဒၣ် တုၤမ့ၢ်လၢထီၣ်လီၤ direct ဖဲန့ၣ်န့ၣ် မၤသံဝဲဒၣ်ဖုၣ်ခီၣ်နီၤ. မၤသံဒၣ်ပယီၤဟဲထီၣ်သ့ၣ်တဖၣ်န့ၣ်ဒီး ဘၣ်တဲ ပယီၤဒီးဖုၣ်ခီၣ်သ့ၣ်တဖၣ်န့ၣ်ဒီး သံဒုဒီဒူၣ်ညါက့ၤ, ဒီးဘၣ်ဆိးဘၣ်ဆါဒီးကၢထီၣ်ခံက့ၤစံၣ်ဖးထီစံၣ်နမှံစံၣ်ကၠီၤကျီၤအိၣ်ဒီဒူၣ်လီၤနီၤ. ဘၣ်ဆၣ်ဖဲအကျါန့ၣ်နီၤ ပှၤသၢဂၤလွံၢ်ဂၤလၢ အကွၢ်ဒၣ်ကၠီကစၢၢ်ထူဒီးဖါတံၢ်ဖါသဲးဝါတန့ၢ်ဘၣ်သၢဂၤလွံၢ်ဂၤနာ်က့ အိၣ်ဝဲဒၣ်ဖဲပယီၤဒီးဖုၣ်ခီၣ်အကျါန့ၣ်နီၤ. တုၤမ့ၢ်လၢကၠီကစၢၢ်ထူချုးအဝဲသ့ၣ်တဘျီနီၤ ကၠီကစၢၢ်ထူန့ၣ် ဖီတံၢ်ဘၣ်ဘၣ်န့ၣ်နီၤ, ကၠီကစၢၢ်ထူမၢပှၤဖီတံၢ်ကဲတံၢ်နီၤလၢဘၣ်ဘၣ်လီၤတဲဝဲ. လၢလီၢ်ခံန့ၣ်နီၤ ကၠီကစၢၢ်ထူန့ၣ် သ့ၣ်ညါဝဲဒၣ်လၢတၢ်သၢဂၤလွံၢ်ဂၤန့ၣ်အဃိန့ၣ်နီၤ ကဲဝဲဒၣ်လၢ ကၠီကစၢၢ်ထူတၢ်ဖျီန့ၣ် တကဲထီၣ်ဘၣ်န့ၣ် ခီဖျိလၢပှၤသၢဂၤလွံၢ်ဂၤန့ၣ် ပှၤကညီသၢဂၤလွံၢ်ဂၤန့ၣ်အဃိန့ၣ်လီၤနီၤ. တုၤမ့ၢ်လၢကၠီကစၢၢ်ထူသ့ၣ်ညါတၢ်ကါန့ၣ်တဘျီဃီန့ၣ် ကၠီကစၢၢ်ထူဂဲၤအဘ့ၣ်လၢထးတဲဝဲ. ကၠီကစၢၢ်ထူဂဲၤလီၤပှၤသၢဂၤန့ၣ် အလွံၢ်ဂၤန့ၣ် အဘ့ၣ်န့ၣ် ဘ့ၣ်လီၤဝဲကူကးဘၣ်ဂီၢ်န့ၣ် ကိးလီၤဝဲဒီးဒီန့ၣ် ကိးလီၤဝဲဒၣ်ဒီးညၣ်န့ၣ် ဃဲဃဲ မၢဒၣ်ပှၤဃုအံသၣ်န့ၣ်နီၤ. ကၠီကစၢၢ်ထူကူၣ်ကဒါလၢပၠးအံၤလီၤ. မၢပှၤဃုအံသၣ်လီၤ ပှၤဃုန့ၢ်ဝဲဒၣ်ကၠီကစၢၢ်ထူအံသၣ်န့ၣ် ကၠီကစၢၢ်ထူဂဲၤလီၤပှၤဘ့ၣ်ဝဲဒီး ကၠီကစၢၢ်ထူဃူလီၤဒီးအံသၣ်ဖဲန့ၣ် ကိးပသူကလၢ်န့ၣ် ပျဲကိးဝဲဒၣ်တုၤလၢဘျဲကိးဘျီန့ၣ် ကၠီကစၢၢ်ထူန့ၣ် ကိးကီၢ်သၢဂၤလွံၢ်ဂၤဒဲးဒဲးတဘျီဃီန့ၣ် ကၠီကစၢၢ်ထူမၤသံလၢကၠီဒီး ပှၤကညီသၢဂၤလွံၢ်ဂၤန့ၣ် တချုးလၢကၠီကစၢၢ်ထူမၤသံတဘၣ်န့ၣ် ကၠီကစၢၢ်ထူတဲဝဲဒၣ်လၢ ခီဖျိလၢသုတၢ်ကူၣ်အၢကူၣ်သီက့ၤသုပှၤကလုာ် သုပှၤကညီဖိကဒဲကဒဲ သုကူၣ်အၢကူၣ်သီက့ၤတၢ်အဃိန့ၣ်နီၤ ဘၣ်မၤသံသုလီၤ. မ့ၢ်တမၤသံသုဘၣ်န့ၣ်နီၤ လီၢ်ခံန့ၣ်န့ၣ် သုတၢ်ကူၣ်အၢတကတၢၢ်ဘၣ်ဒီး ကၠီကစၢၢ်ထူမၤသံဝဲလၢကၠီတဲဝဲ. တအၢၣ်လီၤလၢထံကျိဖဲန့ၣ် လီၤထွံဝဲပူလူလူပူလူလူဖဲန့ၣ်န့ၣ် စးထီၣ်နီၤ ပှၤကညီဖိဒူဖိသဝီဖိသ့ၣ်တဖၣ်န့ၣ်ဒုး စံၣ်တမှံစံၣ်ကၠီၤကျီနီၤ. ဘၣ်ဆၣ်နာ်က့နီၤ ကၠီကစၢၢ်ထူဒီးနီၢ်တဘ့န့ၣ်ဒုး ဖျီဝံၤက့ၤအသးလီၤ တဘျီန့ၣ်တဲဝဲ. ပှၤဝံၤပှၤဂၤမ့ၢ်တအိၣ်လၢၤဘၣ်နာ်က့နီၤ ကၠီကစၢၢ်ထူအပှၤဖိကိးဒံး ပှၤဂၤ 30 40 ဖဲန့ၣ်နီၤ သံဒုးသံဒီဒူၣ်ယ့တဲဝဲ. နာ်က့အိၣ်တ့ၢ်တနီၤန့ၣ် ဖျီဝံၤဖျီတဲဝဲဒၣ်နီၢ်တဘ့ဒီး ကၠီကစၢၢ်ထူန့ၣ်လီၤနီၤ. တုၤမ့ၢ်လၢဖါတံၢ်ဖါသဲးဝါနီၤ ထံၣ်ဝဲဒၣ်လၢကၠီကစၢၢ်ထူန့ၣ် အတၢ်ဂုာ်ကျဲးစၢးဒီးအတၢ်ဒုးန့ၣ်နီၤ ဒီးဘၣ်ဃးလၢဖါတံၢ်ဖါသဲးဝါဟ့ၣ်အီၤ အတၢ်ဂ့ၤတၢ်ဝါန့ၣ် ဒ်သိးတၢ်ဂ့ၤတၢ်ဝါတခါန့ၣ် မၤတၢ်ကၠီဒီလီၤနီၤ. ဒ်သိး ဖဲတဘိန့ၣ်နီၤ အစိကမီၤအိၣ်ဒံးနီၤ အဝဲဒ်သိးဘၣ်လီၢ်ဘၣ်စးအဃိန့ၣ် ဖါတံၢ်ဖါသဲးဝါန့ၣ်နီၤ အဝဲဒၣ်န့ၣ်သးခုနီၤ လၢအသးပူၤန့ၣ် ထံၣ်ဘၣ်လၢကၠီကစၢၢ်ထူဖျီသးဒီးနီၢ်တဘ့ဖဲန့ၣ်ဝံၤဘျီန့ၣ်နီၤ အဝဲသ့ၣ်တဖၣ်န့ၣ်နီၤ မ့ၢ်ဘၣ်တဲဘၣ်ဃးလၢကၠီကစၢၢ်ထူအဂ့ၢ်အကျိၤတဖျီသးဒီးနီၢ်တဘ့ဝံၤဘျီဒီး မ့ၢ်ဘၣ်တဲဖဲန့ၣ်န့ၣ် အဖိအလံၤအိၣ်ကဒါက့ၤနီၤ မ့ၢ်ဘၣ်တဲလၢလီၢ်ခံဘျီဒီး ဖုၣ်ခီၣ်အပယီၤအကိၤလၤဝါသ့ၣ်တဖၣ်န့ၣ်နီၤ က့ၤက့ၤလၢထံအကီၢ် က့ၤလဲၤက့ၤလၢတၢ်လီၢ်တၢ်ကျဲလၢအဂုၤအဂၤတသ့ၣ်ညါလၢၤဘၣ်နီၤ. ဘၣ်ဃးလၢကၠီကစၢၢ်ထူအဂ့ၢ်အကျိၤန့ၣ်နီၤ ဖါတံၢ်တဂၤန့ၣ် တဲကယၤအဂ့ၢ်အကျိၤတုၤဝဲဒၣ်ဖဲလၢန့ၣ် ဖျီဝံၤဖျီတဲက့ၤအသးဒီးနီၢ်တဘ့ဝံၤဒီး မ့ၢ်ဘၣ်တဲလၢလီၢ်ခံဘျီဒီး ကၠီကစၢၢ်ထူန့ၣ် အဂ့ၢ်အကျိၤန့ၣ်နီၤ လၢအဂုၤအဂၤလီၤတိၢ်လီၤဆီန့ၣ် တဖျါလၢၤဘၣ်နီၤ. အဃိန့ၣ်ဒီး ဖါတံၢ်တဂၤန့ၣ် အကစၢ်တဲယၤ ကၠီကစၢၢ်ထူအဂ့ၢ်အကျိၤန့ၣ် သးတဲစၢၤယၤဘၣ်တုၤဖဲအံၤလီၤနီၤ. အဃိန့ၣ်ဒီးယဲနာ်က့နီၤ ဒ်ဖါတံၢ်တဂၤန့ၣ် တဲယၤတုၤဖဲအံၤအသိးန့ၣ်နီၤ ယဲနာ်က့ယတဲစၢၤဒီပုၢ်ဒီဝဲၢ်သ့တုၤဖဲစ့ၢ်ကီးန့ၣ်လီၤနီၤ. အဃိန့ၣ် ဒီပုၢ်ဒီဝဲၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ အဲၣ်ဒိးဃ့ဝံသးစူၤဘၣ်က့ၤနီၤ ဘၣ်ဃးလၢယတဲတၢ်လၢပျၢၤတယုၢ် ယတဲတၢ်တဲတယုၢ်နီၤ မ့ၢ်ကမူၤမ့ၢ်ကမၣ်မ့ၢ်အိၣ်န့ၣ်ဝံသးစူၤနီၤ. အဃိန့ၣ် ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤစ့ၢ်ကီး မိၢ်ပၢ်ပုၢ်ဝဲၢ်နီၢ်ကၠီလၢကနၣ်ယတၢ်တဲသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပှဲၤဂံၢ်ပှဲၤဘါနၢၤဒုၣ်နၢၤဒါတၢ်သုဝဲကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်ဖးဒိၣ်လီၤ.